ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးနသုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်ဒုး ကယုၢ်ထီၣ်ခိၣ်တီလၢမိၤဆိခံဂၤနီၤ, အဝဲလဲၤဟးဖျိးဒီးလၢ ပှၢ်မုၢ်သီထိပှၢ်ဖးဒိၣ်တဘ့ၣ်န့ၣ်အကိပူၤနၤနီၤ. အဃိန့ၣ် အဝဲသ့ၣ်ခဲန့ၣ် လဲၤဟးဖျိးဒုး မ့ၢ်ကဘၣ်လဲၤကွၢ်ဆၢၣ်မဲာ်နမနုၤလဲၣ်, ကဘၣ်လဲၤတိၢ်နီၣ်နမနုၤလဲၣ်. အဃိန့ၣ် တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, ပှၤဒီသကိးအိၣ်ဝဲဒၣ်ခံဂၤနီၤ, ပှၤဒီသကိးခံဂၤန့ၣ် ဘၣ်တၢ်ကိးဝဲန့ၣ်အမံၤလၢ ဖါဆွဲၣ်ဒီးဖါတဒီၣ်, ဖါဆွဲၣ်ဒီးဖါတဒီၣ်နၤနီၤ. ဖါဆွဲၣ်ဒီးဖါတဒီၣ်ဒီး သုဆိကမိၣ်လၢဖးကိးကြီပှၤမံၤဒုး မ့ၢ်ယဘၣ်နၤနီၤ, ပှၤဆှၢန့ၢ်ဝဲကဲဒီး ပတဲယလီၤ. ဖါဆွဲၣ်ဖါတဒီၣ် တမ့ၢ်လၢပှၤထိဆွဲၣ်တဒီၣ် ထံပူသၢဖျၢၣ်ဆီတဘ့ၣ် ဘီသိၣ်ခံဒု တဒီၣ်တဘ့ၣ်ယဲန့ၣ်တမ့ၢ်ဘၣ်နီၤ, အကဲဒၣ်မံၤဒၣ်ဖါဆွဲၣ်ဒီးဖါတဒီၣ်နီၤ. အဃိန့ၣ် အဝဲသ့ၣ်ခံဂၤဒုး အသးနံၣ်န့ၣ် တၢ်တွဲဒၣ်ကအိၣ်ဒၣ် 25, 26, 27 နၤ, အဝဲသ့ၣ်ခံဂၤအံၤ တထီၣ်ပှၢ်ဒံးဘၣ်, ကဲဒၣ်နီၣ်တပျိလီၤ အဝဲသ့ၣ်ခံဂၤန့ၣ်. မၤသးလၢဖါတဒီၣ်န့ၣ် မၤသးအတၢ်အူတၢ်ပီဒုး အဲၣ်ဒိးဆူၣ်တစဲးဖိ, မ့မ့ၢ်လၢဖါဆွဲၣ်ဒုး ကဲဒၣ်ပှၤကညီဒ်သိးမုၢ်ဆ့ၣ်မုၢ်ဂီၤ တၢ်အူတၢ်ပီဒုးကျၢတစဲးဖိတမှဲးဖိ, ဖါတဒီၣ်နာ်သ့ၣ် ကျၢတၢ်အူတၢ်ပီသ့ၣ် တမ့ၢ်လၢမိၤဆိဖးဒိၣ်လၢအဖျဲးယဲန့ၣ်တမ့ၢ်ယဲဘၣ်. အဝဲသ့ၣ်ခံဂၤန့ၣ် ဟးဃုအီၣ်ဃးတၢ်မုာ်, တနီၤနီၤဒီးပှၤကိးလၢမိၤဆိဖါဆွဲၣ်ဒီးမိၤဆိဖါသဒီၣ်နၤဧၢ. ပှၤခဲန့ၣ် တၢ်တွဲမုာ်လၢသးဂ့ၤမး, မ့ၢ်လဲၤဃုအီၣ်ဃးတၢ်န့ၣ် လဲၤဒ်သိးပျၢ်သးခံလၢနီၢ်ဆံးခါလံၤလံၤလံၤ, အဝဲသ့ၣ်ခံဂၤန့ၣ်. ပှၤတၢ်တွဲဘၣ်တနံၤန့ၣ် ဖါဆွဲၣ်န့ၣ် တၢ်တွဲအိၣ်ဒၣ်လၢအတီၤအိၣ်ဝဲဒဲအဒဲန့ၣ် အိၣ်ဒၣ်တဂၤလီၤနၤ. တၢ်တနံၤန့ၣ် ဘၣ်လၢမုၢ်ထူၣ်မုၢ်ဃ့လီၤ 1 နၣ်ရံၣ် 2 နၣ်ရံၣ်နၤဧၢ, ဖးပျဲၢ်စ့ၣ်ဖုဒါညါ ကျၢတၢ ကျၢတၢ ကျၢတၢနၤ. ဖံဖိန့ၣ် ပှၤအတကိးခွါဖါတဒီၣ်ဟဲလံ, ဟဲဃီၤဘူးထီၣ်ဘူးထီၣ်ကိး ဝဲသကိး, ဝဲခွါ, မၤမနုၤလီၤ. ဖါဆွဲၣ်တၢ်တဲမၤနီတမံၤလဲၣ် တၢ်တဲအခွါ, ဆ့ၣ်နီၤစ့ၣ်ဖုဒါယလၢတၢ်တဲအီၤဖီလီၤ, ဘၣ်မံၤမံၤဟီဒၣ်အံၤ, အပှၤမ့ၢ်ဘၣ်တၢ်တဲအီၤခွါဖါဆွဲၣ်, တၢ်တတီၤညါမံၤနချုးနဒၣ်ယၤတၢ်တဲအီၤ တၢ်တတီၤညါအံၤချုးမး, အိၣ်လၢဟံၣ်လၢဃီဒုးန့ၢ်တဘျုးနံၤဘျုးသီလံဧါ, တမ့ၢ်စ့အါထီၣ်ဝဲဖုဘၣ်ဝဲဒၣ်, ဖုဒါမနၤဖုဒါလၢကတ့ထီၣ်တီၤကတ့ထီၣ်ဒဲအဂီၢ်လီၤမး ဖီလီၤ တၢ်အံၤဘၣ်မံၤမံၤဟီဧါ. ဘၣ်ဒုးဘၣ်နီတမံၤဘၣ်ဟဲ, ပအိၣ်တၢ်တီၤညါဒီးတၢ်ဆၢကတီၢ်အိၣ်ယံၤ, ဒီးတၢ်ဖံးတၢ်မၤလၢဃုာ်ပူၤလၢသ့ၣ်ပူၤဒုးတအိၣ်ယံၤဘၣ်. အိၣ်လၢဟံၣ်အိၣ်အီၣ်မံၤ, အိၣ်အီၣ်မံၤယဲတၢ်ကၢၣ်တၢ်ကျိၤနၤ, ပှၢ်နၤလံယၤခံဂၤဒုး, ပတဟးဃုအီၣ်ဃးဘၣ်တၢ်ဘၣ်ဒုးဖးယံာ်လံနၤ, ကဲ, ခဲမုၢ်ဆ့ၣ်မ့ၢ်ပလဲၤအီၣ်ပှၢ်တပဲာ်ဧါ တၢ်တဲအီၤသကိး. ဖါဆွဲၣ်ကနၣ်ထီၣ်ဃဲးဃဲး, ကဲထီၣ်ယဲၢ်တၢ်တဲအီၤခွါ, အိၣ်လၢဟံၣ်ယဲၢ်ဒုးတၢ်, အိၣ်အီၣ်မံၤ, အိၣ်အီၣ်မံၤယဲၢ်ဒုး စ့ၣ်တပျ့ၤဒိၣ်ဒိၣ်ဘၣ်, မၤသးဟးထီၣ်ကၢမၤယ့အ့ရှဲရှဲနီၢ်စဲးဖိမှဲးဖိ, ဒီးခဲမုၢ်ဆ့ၣ်ဖျိးလၢပနၣ်ရံၣ်လီၤ. ဒီးသ့ၣ်ညါဟဲဘၣ်လိာ်လၢနတီၤဒုးဖျိးလၢမုၢ်ဝါထီၣ်ပံၣ်လ့ပံၣ်လ့ဖျိးလီၤယၤတၢ်တဲအီၤ. ဒီး ကဲမ့ၢ်န့ၣ်က့ၤဆိဒီးပဲာ်ဒီးနီတၢ်တဲအီၤခွါ. တဲကတၢၢ်န့ၣ် ဖါသဒီၣ်န့ၣ် တကၢထီၣ်ခံဒီးက့ၤဝဲလၢကစၢ်ဟံၣ်ကစၢ်ဃီန့ၣ်, ဖါဆွဲၣ်န့ၣ်အိၣ်လၢတီၤအိၣ်လၢဒဲတဂၤလီၤ. ဖါဆွဲၣ်န့ၣ်ခုဂ့ၤမး, တၢ်မၤလၢအပုၢ်ဝဲၢ်အမိၢ်ပၢ်ဒုးတၢ်တတဲဝဲယံၤဘၣ်, တတဲဖျါလီၤပတဲတသ့ယံၤဘၣ်. ဖါဆွဲၣ်န့ၣ်ကသ့ၣ်ခုယံၤမး, ဖါဆွဲၣ်န့ၣ်ကဲဒၣ်ပှၤကညီတဂၤလၢ ပှၤသူၣ်ဂ့ၤသးဝါနၤပှၤတဂၤအံၤန့ၣ်, တဘျီတခီၣ်န့ၣ် ပှၤအ့ၣ်ကၠိၣ်အ့န့နာ်ကသ့ၣ်န့ၣ် ကွၢ်ဒီးမဲာ်သၣ်နံၤမိၢ်လံၤမိၢ်လံၤ တမ့ၢ်လၢတပံဝဲတမ့ၢ်ဘၣ်အပံလီၤ. ပှၤကညီလၢအသးဂ့ၤတဲဒီးတဲပိာ်တဲအါတၢ်ဘၣ်ကဲန့ၣ်တၢ်လီၤ တၢ်လၢဖါဆွဲၣ်န့ၣ် ခုခုဖိလီၤ. ဝံၤတဘျီန့ၣ် တၢ်တွဲဒၣ်ပၢၢ်တုၤလၢမုၢ်လီၤယဲၢ်ဘီလၢကစၢၢ်ကျၢၤန့ၣ် ဖါဆွဲၣ်နာ်ကသ့ၣ်ကတဲာ်ကတီၤထီၣ်ထၢဖိမီၤဖိကျိချံပှၤသၣ်လံ. ပှၤကတဲာ်ကတီၤသးဝံၤဒီးန့ၣ် ပှၤပမ့ၢ်တဲဒီးလၢဖုၣ်န့ၣ် မၤကဒံမၤကဒါမုၢ်ဝါထီၣ်ကဒီးတဂီၤနၤ. မုၢ်ဝါထီၣ်ကဒီးတဂီၤဖဲန့ၣ် မုၢ်ဝါထီၣ်ပံလ့ပံလ့ပံလ့ ဖဲထံၣ်လၢကညါသးဝံၤန့ၣ် ပှၤဖါသဒီၣ်ဟဲလံနၤဧၢ, ကိးဝဲခွါ, ဝဲသကိး, ဝဲဂီၤမီၢ်, ဖီလီၤ, နကတဲာ်ကတီၤသးဝံၤဒီးယၤ. ပှၤဖါဆွဲၣ်တၢ်တဲအီၤအိၣ်ခိးနၤန့ၣ်ကၠိဖိလံဒီး လီၤမၢ်ပဲဒီး တဲကတၢၢ်န့ၣ် ဖါဆွဲၣ်န့ၣ်အိၣ်လၢဟံၣ်ပူၤန့ၣ် စဲးလီၤခီၣ်န့ၣ် ဖါပျဲၢ်ညိလီၤညါဆူ, ကဲဖျိးလီၤယၤ ဖျိးလီၤယၤ, သ့ၣ်ညါ ဖျိးဒီးဖျိးသဒိဒၣ် ကဲမ့ၢ်ဖျိးတခီ. တဘျီန့ၣ် ခံဂၤန့ၣ် ထိၣ်ထီၣ်ခိၣ်လၢပှၢ်ကတီၢ်ထံးဒီးလဲၤထီၣ်ဖဲပှၢ်ပူၤန့ၣ်, ပှၤတၢ်တွဲဒီးထိၣ်ဖိလံၣ်ဖိတကံၤဖိသီၣ်ဂီၤဖိကီၢ်ကီၢ်ညါ ကၠူကၠူကၠွကၠွကၠူကၠူကၠွ ဒီးတၢ်အုးတၢ်သီၣ်န့ၣ် တၢ်လၢဂီၤခီဒီးယဲန့ၣ် တၢ်တွဲဒီးနံၤခိၣ်ပှၢ်လၢ်ကျါယဲန့ၣ်န့ၣ် တၢ်ကသွံလီၤဒီးပကၠီၤထံလီၤယဲ တၢ်ချံ ချံချံချံနၤဧၢ. ခံဂၤန့ၣ် တၢ်တွဲဖါဆွဲၣ်ဒီးဖါသဒီၣ်န့ၣ် တၢ်တွဲဒၣ်ထွဲထီၣ်ခီၣ်န့ၣ်လဲၤ, တၢ်တွဲလဲၤဒီးလဲၤ, လဲၤဒီးလဲၤ, လဲၤဒီးလဲၤနၤ, မုၢ်ဟဲထီၣ်ထီၣ် ထီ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 နၤ, အိၣ်နၤ တၢ်တဲလွဲလွဲဘိးမုၢ်ကထူၣ်လီၤန့ၣ် တၢ်တဲကဲ ဖးသီဒီတၢ်တဲအီၤခွါ ပဆ့ၣ်နီၤအိၣ်ဘူးအသးအီၣ်မ့ၤအီထံတစဲးဖိတဝဲဒၣ်, အံၤဒ်မ့ၢ်ဘၣ်ဖျိးဒီးဖျိးလီၤ တဘျီန့ၣ် ဆ့ၣ်နီၤအိၣ်ဘူးအသးအီၣ်မ့ၤအီထံဝံၤလီၤဒုန့ၣ်, ပှၤခံဂၤန့ၣ်ဒုး ဆ့ၣ်နီၤတဲသကိးလံနၤ, ဒီးဖါဆွဲဒီးတဲဝဲဒၣ်ဖးသီဒီန့ၣ် ဒီးတမ့ၢ်ဘၣ်တၢ်တဲအီၤခွါ, ဒီးတၢ်တတီၤညါအံၤဒီး တၢ်တနံၤညါအံၤ နဟဲဃုအီၣ်ဃုအီဒီးမၤကဒီးလ့ၣ်တကပၤဒီး လ့ၣ်တကပၤနတဟဲကြီကြီဒီး လ့ၣ်တကပၤဒုးတဟဲကြီကြီဘၣ် တၢ်တဲအီၤခွါ, ညီနုၢ်န့ၣ်အီၤဒုးန့ၣ် ပဃုအီၣ်တၢ်လၢလ့ၣ်တကပၤန့ၣ် ပှၤလ့ၣ်န့ၣ်တပၤန့ၣ်အီၤဒုး ပှၤဃုအီၣ်ဃုတၢ်အနံၤနံၣ်ယံာ်လါအါ ပှၤကညီသ့ၣ်မတၤအါထီၣ်ယဲၢ်ဘျီဒုး, ဃုအီၣ်ဃုတၢ်မ့ၢ်ဘၣ်နာ်က့သ့ၣ် ပှၤကလိၣ်လိၣ်ကန့ၢ်တဒုဒုကန့ၢ်တမံၤမံၤန့ၣ် ပှၤပှၢ်တဃဲး, မၤလ့ၣ်တပၤဒ်တဲဝဲဒၣ် တဘျီန့ၣ်ဒီး ပှၤအိၣ်ဘှံးအိၣ်သါဝံၤလီၤန့ၣ် ထွဲထီၣ်ကဒီးခီၣ်ဒီးဖျီ ဒီးဆူမဲာ်ညါနၤ, ပှၤလွဲလွဲဖၠၣ်ဖိန့ၣ်ယီၢ်ထီၣ်လၢ ပှၤဖးဒိၣ်တဘ့ၣ်ကိးပူၤနၤ, ပှၤပှၢ်တဘ့ၣ်န့ၣ်နာ်က့သ့ၣ် တၢ်တဲဒီး ပှၤလီၤဘီလီၤမုၢ်ပှၤဖးဒိၣ်ယံၤလီၤ နကနၣ်ကၠိလၢ အယံၤန့ၣ် တၢ်အုၣ်တၢ်သီကိးညါဝံၤဝါ ဝံၤဝါနၤ ပှၤတဘျီန့ၣ်ခံဂၤန့ၣ် လွဲဝဲဆူမဲာ်ညါန့ၣ်, ပှၤလွဲတလွဲ လွဲတလွဲ လွဲတလွဲတဖၠၣ်ဖိလၢတၢ်မဲာ်ညါန့ၣ် နၢ်ဟူဝဲဒၣ်ထီမံၤအကလုၢ်သီၣ်နၤ, အတၢ်ကဒွံအီၤဆူးအီၤဆါန့ၣ်, ကဲ, ဖးသဒီတၢ်တဲအီၤခွါခွါ, ထီမံၤ ထီမံၤ ထီမံၤ, ကဲ, ပမၤမ့ၢ်န့ၣ်တဒုဒု ပက့ၤဒၣ်ရဲၣ်လီၤတၢ်တဲအီၤ, တမံၤတ့ၢ်တဂဲၤတ့ၢ်လၢၤဘၣ် တဘျီန့ၣ်ခံဂၤန့ၣ် လဲၤကစီၤတၢ်ကိညိ ကိညိ ကိညိတဖၠၣ်ဖိလဲၤဘိးကတုၤဒီး တၢ်ဘှ့ၣ်ယုၢ်လီၤနၤဒီးတၢ်တသီၣ်ဒီးတၢ်တသဲ, ဒီးခံဂၤန့ၣ်လီၤကမၢကမၣ်ယၤဒီး မုၢ်ဂုၢ်ဒီးထီမံၤတဒုဒီးတၢ်ကိးသီၣ်ဒီးလိၤဖဲအံၤဒီး, ဖီလီၤ, တနၢ်ဟူနၢ်ပှ့ၤတၢ်နီတမံၤလဲၣ်လဲၣ်, ပှၤဖးဆွဲန့ၣ်သ့ၣ်ကၠီၣ်ထံသးလံနၤဒီးဖျီခွါ ဖုဂုၢ်ကနၢ်ဟူတၢ်ခါ ကနၢ်ကုယီၢ်မ့ၢ်ဝဲလဲၣ်, တကနၢ်ဟူမ့ၢ်ဘၣ်ယၤထီမံၤကဒုတၢ်သီၣ်ဖဲန့ၣ် နနၢ်ဟူယလီၤမ့ၢ်ယၤ, နၢ်ဟူလဲၣ်တဝဲ, ဒီးမ့ၢ်ထီမံၤတဒုလဲၣ်ဖျီ, သ့ၣ်ညါဘၣ်တဝဲ ကဲ မ့ၢ်န့ၣ်တမံၤမ့ၢ်ဒီးဖျီဒီးဆူမဲာ်ညါနီတစဲးဖိဒီးယဲ, တဘျီန့ၣ်ခံဂၤန့ၣ် တၢ်တဲလွဲလံ, တၢ်တဲလွဲတလွဲ, လွဲတလွဲ လွဲတနွံ, မုၢ်ဃ့လီၤဖဲန့ၣ် 2နၣ်ရံၣ် 3နၣ်ရံၣ်လံ အိၣ်တၢ်တဲတၢ်တုၤလၢမုၢ်ဃ့လီၤ 2နၣ်ရံၣ် 3နၣ်ရံၣ်န့ၣ် ပှၤဖးဒိၣ်တဘ့ၣ်န့ၣ် တၢ်တဲဒၣ် ဘၣ်ဃးလၢထိၣ်ဖိလံၣ်ဖိ တၢ်ဖိလံၤဖိဃၢ်တၢ်တမံၤမးတသီၣ်ဘၣ် တၢ်အိၣ်ညါဘှ့ၣ်ယုၢ်လီၤဂာ်မးဒ်သိးလၢပှၤတဘ့ၣ်န့ၣ် တၢ်သးသမူတအိၣ်ဝဲနီတမံၤမံၤဘၣ်န့ၣ် တဘျီန့ၣ်ဒုး ဖးဆွဲကနၣ်တၢ်နလိၤညါလၢၤဘၣ်နၤ, ဝဲကွၢ်ထီၣ်ဝဲဖးတဒီမ့ၢ်သး ကဲခွါ, ဘၣ်ဖျီလီၤတဒၣ်, ဟးကနၣ်ပှၢ်တဘ့ၣ်ဒုးလိၤညါလၢၤဘၣ်, ဒီးထိၣ်ဖိလံၣ်ဖိတၢ်အုၣ်တၢ်သီမး တသီၣ်တသဲလၢၤဖျီ, ဘၣ်ယၤတချုးဟဲလီၤဘၣ်ဃးနၢ်ဟူဒံးဒီး, တုၤလၢဟဲယီၢ်လီၤတုၤဒံးဖဲလဲၣ် တၢ်တသီၣ်တသဲနီတမံၤလၢၤဖဲလဲၣ်တဝဲ, ကဲမ့ၢ်န့ၣ် လိၤညါလၢၤဘၣ် ကဲ ဖျီတၢ်ဖျီကဒါတဝဲ တဘျီန့ၣ် ခံဂၤန့ၣ်ထွဲထီၣ်ခီၣ်ဒီးအဝဲဟဲက့ၤနၤ ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ဟဲက့ၤန့ၣ် တၢ်လီၢ်တၢ်ကျဲနာ်က့သ့ၣ် အဝဲဆီတလဲထီၣ်သးနၤဧၢ, ဒ်သိးတၢ်မၤကဒါက့ၤဝဲမ့ၢ်သးနၤ, ဒီးဖျီဒီးဟးဝ့ၤဝီၤဝ့ၤဝီၤဒီးဟဲက့ၤဘၣ်လီၢ်လီၢ်, တဘျီန့ၣ်ဟးဝ့ၤဝီၤဝ့ၤဝီၤဒီးဟဲက့ၤဘၣ်လီၢ်လီၢ်နၤဧၢ, ဝါ တဘျီန့ၣ် အဝဲတလၢပှၢ်တၢၢ်န့ၣ်မုၢ်လီၤနုာ်လၢကစၢၢ်ချၢနၤဧၢ, မုၢ်လီၤနုာ်လၢကစၢၢ်ချၢန့ၣ် ဝါ ဖးဆွဲကနၣ်ဃီလိၤညါလၢၤဘၣ်တၢ်တဲအီၤခွါဧၢ, တမံၤတမံၤတဘၣ်ဒီးတၢ်တနၤညါဒီး ဘၣ်ထီၣ်မံလၢသ့ၣ်ခံလီၤ တဲဝဲဒၣ် မုၢ်လီၤနုာ်လံတ့တၢ်ဖိကၠီဒီးတချုးလၢၤဘၣ်တဲဝဲဒၣ်, ဘၣ်ထီၣ်မံတူၢ်ဆါသးက့န့ၣ်လီၤ. ဖးဆွဲဒီးဖးတဒီန့ၣ်ထီၣ်ဝဲလၢသ့ၣ်ခံန့ၣ်, ထီၣ်တုၤဝဲလၢသ့ၣ်ခံလီၤန့ၣ် တၢ်တဲအဝဲသ့ၣ်ခံဂၤန့ၣ် အိၣ်ကစီၤတၢ်ဖဲန့ၣ်နၤဧၢ, အိၣ်ခိးဒီးအိၣ်ဒီးအိၣ်, အိၣ်ဒီးအိၣ်နၤ, တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤဧၢ, ပှၤလၢအဂီၢ်ဒီးမုၢ်န့ၣ်ကလိလိာ်ကဝါထီၣ် တနၢ်ဟူဒီးတၢ်သီၣ်တၢ်သဲစးဖိကီၢ်ဖိတအိၣ်မၤယဲလဲၣ်, ဒီးတၢ်တဟါညါဒီးတအီၣ်ဘၣ်မ့ၤတအီဘၣ်ထံဘၣ် ဘၣ်ဒီးခံဂၤဒွးတၢ်လၢကဟဲတနံၤဂီၢ်က့ၤတနံၤဂီၢ်လီၤဒီး တဟဲကၠီဘၣ်တၢ်အီၣ်တၢ်အီလၢကူကူလၢလၢယဲဘၣ် တဘျီန့ၣ် တၢ်တမ့ၢ်တဲလၢဖုၣ်န့ၣ် တၢ်တနၤန့ၣ်ဒုး တၢ်တဟဲမၤတံာ်တာ်တၢ်နီတမံၤယဲဘၣ်နၤဧၢ, တဘျီန့ၣ်မုၢ်ဝါထီၣ်ကဒီးတဂီၤလံ, မုၢ်ဝါထီၣ်ကဒီးတဂီၤလီၤန့ၣ်န့ၣ် ကဲတဝဲခွါ, ဖျိးထီၣ်ဆူမဲာ်ညါတဝဲဒၣ် မ့ၢ်ဘၣ်က့ၤဧါဘၣ်လဲၤဧါတယၤက့ၤတိၢ်က့ၤတၢ်တဘၣ်လဲၣ်လဲၣ်နၤ ပှၢ်တဘ့ၣ် တဘျီခံဂၤန့ၣ် ထွဲထီၣ်ကဒီးခီၣ်ဒီးဖျိးဒီးဆူညါန့ၣ်, ဖးပျဲၢ်လွဲ လွဲလွဲဒီးဖဲန့ၣ်တတီၤဖိန့ၣ်လၢ တၢ်မဲာ်ညါန့ၣ် ပှၢ်တၢ်တွဲအိၣ်ဒီးတကွံမံၤ ဝဲဒၣ်ပကတဲမၤယၤဒုးကျီတကျီနၤဧၢ, တမ့ၢ်လၢပှၤသူၣ်ဘၣ် အိၣ်ဖဲန့ၣ်တစှၤခိၣ်ဘၣ်နၤဧၢ, ကဲခွါတဝဲ လီၤဘဲထီၣ်လံလဲၣ်တဝဲဒၣ် ပှၢ်လၢမဟါကီးလၢတအီၣ်ဘၣ်တၢ်နီတမံၤဒီး ကဲပအီၣ်နါစၢၤဖဲယၤဒုးသၣ်သ့ၣ်ဝံၤလီၤတၢ်တဲအီၤ ဖးပျဲၢ်လဲၤဂီၤဖြီဖြီဘီးန့ၢ်ဝဲတကွံမံၤသၣ်သ့ၣ်တဖၣ်န့ၣ် အီၣ်ဒီးပှၢ်အီၣ်ဒီးအါတိၢ်ဒီးအါယၤဒီးယၤဒီးအချံအါဒီးယဲနၤ, ဘၣ်အီၣ်ပှဲၤက့ၤ အီၣ်ပှဲၤက့ၤအီၣ်လဲၤက့ၤနၤ, အီၣ်ထံၣ်ခံထံၣ်အါလိၤညါဘၣ်တဝဲဒၣ်ကဲ, ပှၤဃုဃာ်အိၣ်ဒီးတၢ်သူတၢ်သၣ်တၢ်တ့တၢ်ဘိလၢကၢ်ဃၢၤတခီ, ဒီးဟဲလီၤတုၤဖဲပှၢ်တဘ့ၣ်ဒီး မ့ၢ်ကဘၣ်က့ၤဒီးကျဲဖဲလဲၣ်နၤ, ပှၢ်ဟဲတုၤလီၤဖဲတၢ်လီၢ်တၢ်ကျဲလီၤဖဲတတီၤန့ၣ် တၢ်တဲဝဲဒၣ် ပှၢ်သ့ၣ်ဒိကျိၤသွါလဲၤလဲၤနၤဧၢ, ပှၢ်ပှၢ်တီၢ်တတီၢ်န့ၣ် တဲဝဲဒၣ် တၢ်လီၢ်ဘၣ်တကွဲးကွဲးန့ၣ် မုၢ်တၢ်ကပီၤမးကပြုၢ်လီၤဝဲတတုၤဘၣ်နၤဧၢ, မၤသးတၢ်ချံ ချံချံ ပှၢ်လၢဟီၣ်ခိၣ်နာ်က့သ့ၣ်ဂ့ၤဒ် မၤသးစုၣ်ကၠီၣ်စုၣ်ကၠီၣ်ယံလီၤ. ပှၢ်ခံဂၤန့ၣ် အိၣ်ဘှံးအိၣ်သါတဖျၢၣ်ဖိန့ၣ် ထွဲထီၣ်ကဒီးခီၣ်ဒီးဖျီဒီးဆူမဲာ်ညါန့ၣ်, လဲၤလဲၤတဖျၢၣ်ဖိန့ၣ် ကလံၤအိၣ်ထီၣ်ကသု ကသုတၢ်နၢမူထီၣ်လၢဒ်သိးတခီမံၤသၣ်နၤဧၢ, လၢတၢ်မဲာ်ညါလၢတဲသၣ်ညါ ပီ ပီ, ကဲ ဖးသဒီတၢ်တဲအီၤခွါ, လၢတၢ်မဲာ်ညါဒ်ဖဲလဲၣ်, တၢ်သီၣ်လံန့ၣ်တခါဒီး တၢ်လီၤတဲာ်သီၣ်ကျီကျါကျီကျါဖဲလဲၣ်, ဟဲ ကဲမံၤမ့ၢ်ဖဲလဲၣ် စးကွၢ်ဒ်ထွဲ, တဘျီလွဲ ဒီးလွဲတုၤန့ၣ် ပှၢ်တခီမံၤသၣ်ဒ်ဝၣ်တလၢ်ပာ်နၤဧၢ, လီၤတဲာ်န့ၣ် ဆၣ်ဖိကီၢ်ဖိတဒုမးတဟဲအီၣ်ဘၣ်နၤဧၢ, တဘျီခံဂၤန့ၣ် လဲၤထၢအီၣ်ထၢအီဝဲဒၣ်ပှၢ်အီၣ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 ်ဒီးထံဖိနိဖိဒီးတအိၣ်ယံၤဘၣ်နၤဧၢ, သူၣ်ကိၢ်သးကိၢ်အိၣ်ဒီးထံနာ်က့သ့ၣ်လၢာ်လံလၢဝဲပီပူၤန့ၣ် ပှၢ်တဘျီန့ၣ် အဝဲသ့ၣ်ခံဂၤန့ၣ် မၤတဘၣ်နၤ ကဲထီၣ်ဝဲခွါ, နထံတအိၣ်နီၢ်နီၢ်ကမၢလီၤတၢ်တဲအီၤ, ပှၢ်ဖးဆွဲတၢ်တဲအီၤ ထံအိၣ်လၢၤဘၣ်တၢ်တဲအီၤခွါ, လဲၤလၢမူၤကီးန့ၣ်လံ, အီၣ်အီၣ် ဒ်န့ၣ်ဝံၤတၢ်လီၤလံနၤဧၢ, ကဲ, တဘျီန့ၣ် အဝဲသ့ၣ်န့ၣ် ထၢအီၣ်ဒီးတခီမံၤသၣ်ဖဲန့ၣ် တၢ်တဲဝဲတဂၤဖျၢၣ် ခံဖျၢၣ် လွံၢ်ဖျၢၣ် ယဲၢ်ဖျၢၣ်လီၤန့ၣ်, ဒီးမံၤမံၤမံၤဒီးဖးဆွဲတၢ်တဲအီၤမၤကဒီးဖဲလဲၣ်တပာ်လီၤဒၣ်အံၤခွါ အိၣ်တဝဲတယၤတဘၣ်တဝဲ အိၣ်ခိးဆိဘၣ်ယၤဒုးဒီး ဆၢထၢၣ်ကနၣ်ထံဝဲတၢ်တဘျီဖိဝဲ ဒီးဖဲလဲၣ်နၤ, ဟဲလီၤတုၤဝဲဒီးလံၣ်လူၢ်နိးဃဲတၢ်တမံၤမးတထံၣ်ဘၣ် တၢ်မၤဘၣ်တပဲာ်ပဲာ်ဒုးထံမၢ, ထိၣ်ဖိလံၣ်ဖိယူၤကဝဲၢ်ပျီၢ်ကဒီးန့ၣ် တၢ်ဖးဖီန့ၣ် တၢ်မၤလၢအကသွံဒ်သိးလၢကအိၣ်ဘှံးအိၣ်သါတထံၣ်ဘၣ် ထံၣ်လၢလဲၤတလၢက့ၤတလၢဒီးပှၢ်ဘ့ၣ်ပှၢ်မတၤဒုးလဲၣ်နၤ, ပတုၤလၢဆၣ်ဖိကီၢ်ဖိမးအိၣ်တမုာ်ဘၣ် မ့ၢ်အိၣ်တဘူၣ်ဘၣ်လဲၣ် တၢ်တယာ်ဘၣ်ဘၣ်လဲၣ်လဲၣ်နၤ, ဆၢထၢၣ်ထံ ဆၢထၢၣ်ကနၣ်ထံတၢ်တဖျၢၣ်ဖိလီၤန့ၣ် တနၢ်ဟူနၢ်ပှဲၤတၢ်နီတမံၤလၢၤဘၣ်. ဖးဆွဲတၢ်တဲအီၤကဲခွါဧၢ, တၢ်ဃုထၢတအိၣ်လၢၤဘၣ်, ကဘၣ်လဲၤဖဲလဲၣ် ကဘၣ်က့ၤဖဲလဲၣ် တယာ်တဘၣ်ဘၣ် တဲဝဲဒၣ်ကဲ, တမံၤတမံၤဒီး ပကဟးလူၤစၢ်ကွၢ်ထီၣ်ဖဲတၢ်မဲာ်ညါတပဲာ်ဒီးတၢ်တဲအီၤ, တဘျီန့ၣ်ခံဂၤန့ၣ် ဟးလူၤစၢ်ကွၢ်ကဒီးတၢ်ယၢ်ခီ, ယၢ်ခီယၢ်ခီမ့ၢ်တဲလၢဖုန့ၣ်, ဝဲမၤကဒံမၤကဒါမုၢ်ဟါဒီးတဟါနၤ, မုၢ်ဟါကဒီးတဟါန့ၣ် မ့ၢ်အဝဲအိၣ်ဒၣ်တၢ်လီၢ်တၢ်ကျဲတတီၤဒီး သ့ၣ်ဒိၣ်ကျိၤသးအိၣ် သ့ၣ်ဖိနီၣ်သ့ၣ်အိၣ်ဝဲပူၤခိၣ်ပူၤခိၣ်ယံၤ, တဘျီန့ၣ် အဝဲသ့ၣ်သ့ၣ်ခံန့ၣ် ထီၣ်မံဒီးလၢသ့ၣ်ခံနၤဧၢ, ထီၣ်မံဒီးလၢသ့ၣ်ခံလီၤန့ၣ် တၢ်တဲတၢ်တနၤတၢ်တဟဲမၤတံာ်တာ်ယဲၢ်ဘၣ်, ပတုၤလၢပစိၤမးတအိၣ်ဘၣ်စ့နၤ တဲဝဲဒၣ်ပှၢ်တဘ့ၣ် ပှၢ်လီၤမုၢ်ကမၣ်ယဲဒီး ပှၢ်တဘ့ၣ်ဒီးပှၢ်မတၤဒ်လဲၣ်, ဒီးဖးဆွဲကနၣ်တၢ်လိၤညါလၢၤဘၣ် တၢ်တဲအီၤခွါ, နဟဲစံးယၤပှၢ်တဘ့ၣ်ဒီး မ့ၢ်ပှၢ်ဒီးမတၤဒ်လဲၣ်, တၢ်ပဟဲဟးဖျိးကျဲဒီးခံသီဒီးတၢ်တသီလံဒီး သၢသီလွံၢ်သီကကုဟးဃုကျဲမ့ၢ်တဘၣ်လၢမၤက့လဲၣ်, ဆၣ်ဖိကီၢ်ဖိတအိၣ်ယဲၢ်ဘၣ် ယဲဒ်ပလီၤဒိသံဝဲသုတၢ်တဲအီၤခွါ ဝံသးစူၤလၢနၤတဲဝဲဒၣ်, တၢ်တဆိကမိၣ်လၢတၢ်ကကဲထီၣ်သးယဲၢ်ဘၣ်, ဘၣ်ယၤဟးလၢညါလၢခ့ပူၤလၢပှၢ်ပူၤဒီး ဘၣ်ဃးဒ်သိးလၢပှၢ်မုၢ်သီထိဘၣ်ယၤလဲၤဘၣ်တဘျုးဘ့ၣ်ညါလဲၤယီၢ်မး, တဲပှၢ်တဘ့ၣ်တိၢ်ဂ့ၤတၢ်တဘၣ်လဲၣ်လဲၣ်တဲဝဲဒၣ်, ကဲတမံၤဒီးတူၢ်ဆါသီကဒီးနီတနၤဒီးတၢ်တဲအီၤခွါ, ခဲမုၢ်ဆ့ၣ်ဒီးပကဃုဝဲကျဲတုၤလၢဘၣ်လီၤတၢ်တဲအီၤ တဘျီန့ၣ် အဝဲသ့ၣ်န့ၣ် အိၣ်ဝဲလၢသ့ၣ်ခံန့ၣ် အိၣ်ဝဲဘံတ့ဝဲလိာ်ဒီးသ့ၣ်ဂံၢ်မနုၤဂံၢ်ဝံၤလီၤန့ၣ် တၢ်မိၣ်မံသးဒီးမံ, မံ, မံမံမံန့ၣ် ပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ, ပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် တနၢ်ဟူလၢထိၣ်မံဆီမံအိၣ်အိၣ်ဝါ, ကိးဒံကိးဖိတၢ်နီတမံၤဘၣ်နၤ, ခံဂၤန့ၣ်လီၤတၢ်လၢသ့ၣ်ခံလံ, လီၤတုၤဖဲသ့ၣ်ခီၣ်ထံးန့ၣ် ကဲ ဖးဆွဲတၢ်တဲအီၤတကမၤဒီးခဲလၢာ်တပာ်လီၤတၢ်အံၤ မၤသးနဲဒၣ်နဟးဃုဃာ်ညီနုၢ် မၤသးတၢ်ကူၣ်ဘၣ်ကူၣ်သ့ဆူၣ်န့ၢ်သးတစဲးဖိနၤ အဃိန့ၣ်ဒီး ကွၢ်လၢနၤလီၤတၢ်တဲအီၤခွါ, ပှၤကွၢ်လၢယၤန့ၣ်တဲတဂ့ၤနၤတၢ်တဲအီၤ, ပှၤခါခါအံၤလိာ်ဘၢတံၢ်ဘၢတၢ်တလုၢ်ဘၣ်ထံတလုၢ်ဘၣ်နိကလဲၣ်, ကဲ ပှၤဟးလူၤစၢ်ကွၢ်ဒီးထံဖိနိဖိနီတပဲာ်ဖိယၤဒၣ်အံၤ တဘျီန့ၣ် ခံဂၤန့ၣ်ထွဲထီၣ်ကဒီးခီၣ်ဒီးဖျီဒီးဆူညါန့ၣ်, ပှၤခံဂၤန့ၣ်ဟးလူၤစၢ်ကွၢ်တၢ်, တၢ်န့ၣ်အတၢ်လဲၤလီၤယီၤဘၣ်လၢပှၢ်ယိၤပူၤန့ၣ် ဒ့ယံာ်ဒ့ယီၤထီၣ်, ဒ့ယံာ်ဒ့ယီၤထီၣ်နၤဧၢ, ပှၢ်လဲၤလီၤတုၤတဲဖိစၢ်န့ၣ်ကဘၣ်လၢပှၢ်ဖးဒိၣ်တဘ့ၣ်န့ၣ် အခၢၣ်သးယဲ တၢ်တပဲာ်ညါဒ်သ့ၣ်ဒိၣ်ကျိၤသွါလဲၤလဲၤနၤ, သ့ၣ်ဖိတခိၣ်မးတအိၣ်ဘၣ်, သ့ၣ်တခိၣ်သ့ၣ်သ့ၣ်ရၢၢ်န့ၣ် တၢ်တဲဝဲဒၣ်မ့ၢ်အဒိၣ်ဧါအထီဒံးတဘၣ်ဘၣ်, တခိၣ်ခိၣ်ဒီးဘၣ်သၢဖီၣ်ဟုလွံၢ်ဖီၣ်ဟုလၢန့ၣ်, ပှၢ်လဲၤတုၤလီၤဖဲန့ၣ် တၢ်အီၣ်ခုၣ်ယုၢ်လၢမုၢ်အတၢ်ကပီၤမး ဆဲးကပီၤလီၤတတုၤနီတကွဲးကွဲးဘၣ်နၤဧၢ ပှၤတဘျီဒီးလီၤဘှံးလီၤတီၤထီၣ်ယလံ, တအီၣ်ဘၣ်ထံဖိနိဖိ တအီၣ်ဘၣ်တၢ်အီၣ်တၢ်အီသဲးဖဲတၢ်သူတၢ်သၣ်သ့ၣ်ရဲၣ်ဘၣ်ယၤ, သူၣ်တဆူၣ်ထီၣ်သးတဆူၣ်ထီၣ်ထဲန့ၣ်တဲလဲၣ်နၤဧၢ, ပှၤဖးဆွဲဟးက့ၤခီကပံၢ်ကပၢ်ကၠီဒီး ပှၤခွါ, မၤပ့ၢ်လီၤမၤပ့ၢ်လီၤတဂၤကဲ, အိၣ်ဘှံးအိၣ်သါတပဲာ်ယၤ တဲဝဲဒၣ် ပှၤမၤတပ့ၢ်လၢၤဘၣ်. တဘျီန့ၣ် ဖးသဒီၣ်န့ၣ် ကွၢ်ကၠိလၢတၢ်မညီနီၢ်သ့ၣ်ဖးဒိၣ်ဖဲန့ၣ်တခိၣ်ယဲ အဂံၢ်န့ၣ်ဟဲဖျိးထီၣ်န့ၣ် တၢ်တဲလၢဟီၣ်ခိၣ်ဖျၢၣ်လိၤန့ၣ် ပှၤတဖုၣ်ယဲဘၣ်, ကဲတဝဲခွါ ပလဲၤအိၣ်ဘှံးလၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးဝံၤလီၤ တၢ်တဲအီၤ. တဘျီဝဲသ့ၣ်ခံဂၤန့ၣ် လဲၤလဲၤလဲၤတုၤဝဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးလီၤန့ၣ် ဆ့ၣ်နီၤဘူးအိၣ်သးဃဲဃဲဃဲန့ၣ်, ဖါဆွဲဒုးပဒိးပဒ့အီၤလံ တၢ်တဲအီၤဖျဲၣ်ခွါ ဒီးပှၤတဘ့ၣ်ဒီးဟဲလီၤတုၤဒီး တထံၣ်တၢ်ဖိတၢ်လံၤတၢ်နီတမံၤဘၣ်န့ၣ် တဘၣ်တၢ်နီတမံၤဘၣ် ဒီးဃုက့ၤကျဲတဘၣ်လၢမၤက့ၤယဲလဲၣ်. ဝဲတယာ်တဘၣ်လၢၤယံၤဘၣ် ဖါဆွဲတၢ်တဲအီၤ, တၢ်မၤမံၤမ့ၢ်ဒီးဟးဖျိးဘၣ်ကျဲလံ, ကလဲၤဖျဲၣ်က့ၤဖဲလီၢ်ဒုးတယာ်တဘၣ်ဘၣ်, ဒီးတၢ်လီၢ်တတီၤယကွၢ်လၢပှၤဒုးဆၣ်ဖိကီၢ်ဖိခီၣ်လီၢ်တမံၤဘၣ်တအိၣ်ဒံးဘၣ်ဒီး တၢ်ဒူတၢ်ကိးဒုးအိၣ်က့ပၠးလဲၣ်. အဃိန့ၣ်ဒီးကဲ ပကဟးလူၤဃုကျီန့ၢ်ဝဲဒၣ် ဘၣ်ဃးလၢသ့ၣ်ပူၤဝၣ်ဖိ ပတ့ထီၣ်နါစိၤနီၢ်ဒဲဖိကၠီၣ်နီတဖျၢၣ်ယၤတဲဝဲဒၣ်. မ့တမ့ၢ်ဘၣ်ဒုး စ့တပ့ၢ်ဘၣ်, မံၤလၢသ့ၣ်ခံဝၣ်ခံလဲၤလိာ်ယဲ တအါတိၢ်တအါယာ်ဘၣ် လိာ်ဃဲယီၢ်ဃဲ, ပတ့ထီၣ်နါစိၤဒဲဖိကၠီၣ်နီတဖျၢၣ်ဝံၤလီၤ တၢ်တဲအီၤ. ဖါဆွဲဒီးကနၣ်ဃီၤဃဲဃဲဃဲ ကဲထီၣ်ယဲၢ် တၢ်တဲအီၤခွါ, မ့ၢ်ဘၣ်တ့ဒဲဖိကၠီၣ်ဒီးတ့ဒဲဖိကၠီၣ်ဆိနၤ. ဖါဆွဲတၢ်တဲအီၤဒီးတမံၤမ့ၢ်န့ၣ် တချုးတ့ဒဲဖိကၠီၣ်ဒီးဘၣ်ဒီး ပကဟးဃုဆိဝဲစၢၤထံဖိနိဖိ, တၢ်လၢထံဖိနိဖိန့ၣ် အရ့ဒိၣ်တကဲး တၢ်တဲအီၤခွါဧၢ, ပှၤ တီဘၣ်ထံဘၣ်လံလၢကိးယုၢ်ပူၤဃဲတကဲလၢာ်လံဘၣ် တၢ်တဲအီၤ, လၢသးနါကသ့ၣ်လိာ်ဘၢတံၢ်ဘၢတၢ် တလုၢ်ဘၣ်ထံတလုၢ်ဘၣ်နိစ့တပ့ၢ်ဘၣ်, ကဲပဃုဆိဝဲစၢၤလၢထံဖိနိဖိတခီ တၢ်တဲအီၤ. တဘျီန့ၣ်ခံဂၤန့ၣ် ထွဲထီၣ်ကဒီးခီၣ်ဒီးဖျီဒီးဆူမဲာ်ညါန့ၣ် ကဟးလူၤဃုဝဲထံဖိနိဖိနၤဧၢ. ကွၢ်ခံဂၤန့ၣ် တၢ်တဲလၢစုလိၤဒုး ကၠီၤပၤလၢကျိစပၢၤစၢၤ ယီၢ်ဒ့လိာ်ဖဲန့ၣ် ဒီရၤတဘ့ၣ် လဲၤစးကွၢ်ရၤယၢ်ခီ ယၢ်ခီယၢ်ခီန့ၣ် လဲၤလီၤဖဲတၢ်မဲာ်ညါတကၢးန့ၣ် တၢ်တဲဖါဆွဲန့ၣ် အမဲာ်သၣ်ချံလဲၤကျ့ဘၣ်လၢတၢ်ကတီၤထံးန့ၣ် ထံၣ်ဝဲတၢ်ကျိၤတကျိၤနၤဧၢ. ဟဲခွါ ဟဲခွါ အိၣ်ဃီ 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 တဲဝဲဒၣ်. ဖါသဒိၣ်တၢ်တဲအီၤ အိၣ်ခိးဘၣ်လီၤ. ဒီးတၢ်ကျိၤတခါယဂုၢ်ကျိၤအသၢ တဲဝဲဒၣ်. တဘျီန့ၣ် ဖါသဒိၣ်န့ၣ် ဟဲက့ၤဃီၤဖြီဖြီအၢနီၤ, တဂုၢ်ကျိၤတဲဝဲဒၣ် ဝ့ၢ်ဒီးဂုၢ်တဘိဒီးဂုၢ်မတၤဒုလဲၣ်နၤ, အကျိၤတဘိဒီးတၢ်ကျိၤဖးဒိၣ်ဖိညါယမနုၤနၤဧၢ. ကဲ တမံၤတမံၤဒီး ဖးဒိၣ်မၤကလီၤခွါ တဲဝဲဒၣ်တၢ်လၢဂုၢ်ဒီး အဝဲအိၣ်အလီၢ်အကျဲဒီး မုာ်ဒီးဘူးထီၣ်ဘူးလီၤထံကျိနၢ်ပၤထံးလီၤ ဆၣ်ဖိကီၢ်ဖိန့ၣ် အဝဲသ့ၣ်န့ၣ်ဃုအီထံဘၣ်ညီတၢ်မး. တမံၤတမံၤဒီး ပကလဲၤပျးစၢၤဂုၢ်တဘိအံၤအကျိၤထံၣ် မ့ၢ်အက့ၤတုၤဖဲလဲၣ် လဲၤတုၤဖဲလဲၣ်နၤခွါ. တဘျီန့ၣ် ခံဂၤန့ၣ် လဲၤပျးဝဲဒၣ်ဂုၢ်တဘိန့ၣ် အကျိၤန့ၣ် တကိးကိး တကိးကိးနၤ, လဲၤဒီးဖဲန့ၣ်တဖျၢၣ်ဖိန့ၣ် တုၤအလၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးလီၤန့ၣ် ဂုၢ်ကျိၤတဘိန့ၣ် တၢ်လီၤမၢ်နၤ. ဖးဆွဲန့ၣ် ဆ့ၣ်နီၤဆၢထၢၣ်ကွၢ်တၢ်တူၢ်လၢကွၢ်တၢ်မဲာ်ညါဒီးဂုၢ်ကျိၤဒီးလီၤမၢ်, အတၢ်ဟဲတုၤဖဲဒီးလီၤမၢ်ဖျီၣ်ခွါ, ဒီးတမံၤတမံၤဝဲဒီးဖျီၣ် ဂုၢ်တဘိအကျိၤဒီးဟဲတုၤဖဲလီၤမၢ်ဝဲလၢ်. ဖါသဒိၣ်တၢ်တဲအီၤတယာ်က့ၤတဘၣ်လၢၤဘၣ်, ဂုၢ်တဘိဟဲတုၤဖဲလီၤမၢ်ဒီး ကလဲၤလၢကၢၢ်ဃုာ်ကၢၢ်ဃၢၤတကၠီကၠီဒီး အကျိၤလီၤမၢ်ဟးတယာ်တဘၣ်လၢၤဘၣ်. အရ့တဒိၣ်ဘၣ်တၢ်တဲအီၤခွါ, အရ့ဒိၣ်ဘၣ်ဃးလၢပထံဖိနိဖိတခီ တၢ်တဲအီၤ ပကဃုလၢထံဖိနိဖိ. တဲကတၢၢ်န့ၣ် မ့မ့ၢ်လၢဖါဆွဲန့ၣ် တၢ်တဲတဘျီန့ၣ် အမဲာ်သၣ်ချံန့ၣ် ကွၢ်ထီၣ်တၢ်လၢသ့ၣ်ဖးဒိၣ်တခိၣ်န့ၣ်အခံန့ၣ်, တဘျီန့ၣ် ဖးပျဲၢ်ထံၣ်လၢဂုၢ်တဘိနၤဧၢ, ဂုၢ်တဘိန့ၣ်အိၣ်ညါလါကၠံလီၤနၤဧၢ, ကဘၣ်န့ၣ်အဂုၢ်သ့ၣ်လါန့ၣ် ဖါဆွဲကွၢ်ထီၣ်ဂုၢ်တဘိန့ၣ် တၢ်ကွၢ်လီၤမုၢ်တဟၢ, ဒီးဖါဆွဲန့ၣ် ဆိကမိၣ်ထီၣ်တၢ်လၢသး ဒီးသ့ၣ်တခိၣ်အံၤဖးဒိၣ်ဖးထီညါဒီး ပၢၢ်တုၤလၢကွၢ်ဝဲဒၣ်ဂုၢ်တဘိအံၤဖျါစ့မး တမီၢ်အံၤဒံးဘၣ်ဒီး အမိၢ်ပှၢ်တကဘၣ်ဒီးဖးဒိၣ်ဖိညါက့ၤ, ပှၤဆၢထၢၣ်ကွၢ်တၢ်တူၢ်လၢ်နၤ, ဒီးဖါတဒိၣ်တၢ်တဲအီၤဖျဲၣ်ခွါ, နယီၤကီခါနကွၢ်ယိၤကွၢ်ထီမနုၤလဲၣ် ဖျီထၢၣ် အီဒီးတဲဝဲ, တဲကတၢၢ်န့ၣ် ဖါဆွဲန့ၣ် ထွဲထီၣ်ကဒီးခီၣ်ဖဲန့ၣ်တခါခံခါ, မ့ၢ်အသူၣ်အိၣ်ထီၣ်သးအိၣ်ထီၣ်ကဲလဲၣ်သ့ၣ်ညါဘၣ်, ဖးပျဲၢ်ကျ့ကဒီးလၢဂုၢ်တဘိန့ၣ်အိၣ်တၢ်လီၢ်န့ၣ်, လၢကျ့ဒီးဝံၤန့ၣ် တၢ်တဲတထံၣ်ဝဲဂုၢ်လၢ်လၢ်တဘိန့ၣ်ဒီး အထံၣ်လၢတၢ်ပိာ်မုၣ်ရၤ, အတၢ်ရၤလီၤခိၣ်သၣ်ဃံဆူၣ်ဒုးဖးထီ, ခိၣ်သၣ်ဃံဆူၣ်ဒုးကဆှၣ်ဒၣ်ဒၣ်နၤ, သီတၢ်ဆ့ကၤဒ်လါကၠံနၤဧၢ, ဆ့ကၤန့ၣ် တၢ်တဲအယီၢ်ဒ်သိးဖဲဂုၢ်သ့ၣ်လါတဘိန့ၣ်, တၢ်ကွၢ်လီၤတၢ်နံၤကမူၣ်ကမူၣ် တၢ်မၤဟူးပၠးလီၤခီၣ်န့ၣ် တီၤတဲာ်တီၤတဲာ်ပှၤ, တဘျီန့ၣ် ဖါဆွဲကွၢ်ထီၣ်န့ၣ် ဖါဆွဲဖုမၤဆၢဖုဒီး အ့ဟ့, ဒီးဖဲလဲၣ်, ဖုန့ၣ်မ့ၢ်န့ၣ် ဘၣ်ယၤအိၣ်လၢဂုၢ်သ့ၣ်လါတဘိဒီး တၢ်တပဲာ်ညါအံၤဒုး ကဲထီၣ်လၢတၢ်မုၣ်ကနီၤရၤဖဲလဲၣ်, တၢ်မ့ၢ်တၢ်အိၣ်ယံၤတလၢလၢ မဲာ်သၣ်မ့ၢ်နၢ်ကွၢ်အဖျါရှဲတဆၢဆၢယဲၢ်ဘၣ်, မ့ၢ်ဒိၣ်ပှၤမုၣ်ဂ့ၤဒိၣ်ပှၤမုၣ်လၢ်ဘၣ်, ပှၤအဝဲကွၢ်ထီၣ်ဒီး တၢ်တဂၤအံၤဒုး မ့ၢ်ကဘၣ်ဒီးသ့ၣ်ကစၢ်မုၣ်ဟီ, တဲဘၣ်ဘၣ်လဲၣ်. တဘျီန့ၣ်ဒုး အဝဲကွၢ်တၢ်ဒ်သိးအဝဲတနီၣ်သူၣ်နီၣ်သးန့ၣ် ကွၢ်တၢ်အီပီအီပီအီရီၤအီရီၤ, တဘျီန့ၣ် ဖါတဒီဟဲဃီၤဖြီဖြီ ဖါတဒီဒဲဖံဘၣ်ခိၣ်န့ၣ် ဖါဖျီတၢ်တဲအီၤခွါ, နကွၢ်ယိၤကွၢ်ထီ နယီၤကိးအီၣ်ခါရၤလဲၣ်တၢ်တဲအီၤ, ဘၣ်လဲၤလုၢ်ထံလုၢ်နိဘၣ်ဃုထံဃုနိန့ၣ်ဒီး ခုကမုၣ်ကလီၤနုာ်န့ၢ်ပှၤ, ခါအံၤမုၢ်ထူၣ်မုၢ်ဃ့ၢ်လီၤကယီယီလံ, ကဲဖျီတခီတၢ်တဲအီၤ. တဘျီန့ၣ် အဝဲနီၣ်ထီၣ်က့ၤသးကဲကဲ ကွၢ်ထီၣ်ဒ်တၢ်ပိာ်မုၣ်န့ၣ် အတၢ်လီၤမၢ် ဆိကမိၣ်သးဘၣ်ဒီးကဘၣ်မ့ၢ်သ့ၣ်ကစၢ်မုၣ်ဝၣ်ကစၢ်မုၣ်လီၤဒီး တၢ်ထံတၢ်တီကစၢ်ဖိဧါ. တဘျီန့ၣ် ဖါဆွဲန့ၣ် ထွဲထီၣ်ခီၣ်ဒီးဖျီဒီးဆူညါန့ၣ် လဲၤပၠးဝဲ တကိးကွၢ်ဖါသဒီၣ်ခံန့ၣ် အဝဲသ့ၣ်ခံန့ၣ် ဟးဃု ဟးဃု ဟးဃုတယၢ်ဖိန့ၣ် လၢတၢ်မဲာ်ညါန့ၣ် တၢ်တဲဝဲဒၣ် ထံကျိန့ၣ် ယွၤလီၤသီၣ်ရဲၣ် ရဲၣ်ရဲၣ်ရဲၣ်နၤဧၢ, ဝဲဖါသဒီၣ်နၢ်ဟူန့ၣ် သူၣ်ခုသးခုနၤ တၢ်တဲအီၤခွါ, မၤဖျဲးဒီးခီတကဲးဖိ လၢတၢ်မဲာ်ညါန့ၣ် နၢ်ဟူထံကျိယွၤလီၤသီၣ်လံ တၢ်တဲအီၤ, ကဲကဲကဲ တမံၤတမံၤဒီး တအီၣ်ဘၣ်ဆၣ်ဖိကီၢ်ဖိတၢ်နီတမံၤဒီး ဘၣ်ဒီးလၢထံကျိထံကျါဒီး ကအီၣ်ဘၣ်ဒ့ၣ်ဖိညၣ်ဖိယၤ တၢ်တဲအီၤ, မၤခီမ့ၢ်ဖျဲးကဲးဖိ ပိာ်ခွါဒီးဖဲလဲၣ်, မၤသးကဲပှၤလီၤမိၢ်ဖဲလဲၣ်တဝဲ ဖါဆွဲၣ်ဒီး တဲအါတဲကဲးဝဲဒၣ်တၢ်လီၤဘှံးလီၤတီၤလံ တဲတၢ်တၢ်တမုာ် ပိာ်က့ၤတၢ်တမုာ်လၢနၤဧၢ, လဲၤဝဲ လဲၤဝဲဖြီဖြီဘူးကတုၤန့ၣ် ပှၤဖါသဒီၣ်ဒီး ပာ်လီၤဝဲကျိပာ်လၢဝဲလံ ဆိကမိၣ်သးကလုၢ်ထံလုၢ်နိဒီး, ဟ့ ဖါဆွဲၣ်တၢ်တဲအီၤ ခွါအိၣ်ခိးအိၣ်ခိးအိၣ်ခိး, တအိၣ်ခိးဒီးမတၤဒုလဲၣ်တဝဲ, အပှၤဝဲဒၣ် ဖါဆွဲၣ်တၢ်တဲအီၤ လၢပှၢ်မုၢ်သီထိပူၤကဲအံၤဒုး, ပှၤ တမံၤတမံၤဒီးသးကအီၣ်လုၢ်ဆိထံနီၤ ခိးဒီးသးကျဲၤထံတဝဲဒၣ် ပကုဒီးတၢ်မ့ၢ်ကဲသးမံၤမံၤဒီး ပကွၢ်တတကုာ်ဘၣ်. အပှၤဒီးဖါသဒီၣ်ဒီးသူၣ်အ့န့သးအ့န့ ဒီးလိာ်ဘၢတံၢ်ဘၢတၢ်ဒီးလီၤဘဲဒီးတအီၣ်ဘၣ်တအီၣ်ဘၣ် ဒီးပှၤတဂၤကလုၢ်ထံလုၢ်နၢ်ဝဲမၤတံာ်တာ်ဒီးတၢ်ဒီး, တၢ်မၤသမုၣ်သကိးတၢ်မူလၢသးညီလၢ တတဲအါတဲစှၤယဲၢ်ဘၣ်နၤဧၢ, တဲဝဲဒၣ် လုၢ်ဆိနၤထံန့ၣ်နဟါ သးကအိၣ်ခိးတဲဝဲဒၣ်, တုၤလၢနလုၢ်ထိမံၤမးသး နဘၣ်အိၣ်ခိးက့ၤသးနီၤ တၢ်တဲအီၤ တဘျီန့ၣ် ဖါဆွဲၣ်န့ၣ် ပာ်လီၤဝဲထၢၣ်ဖိမီၤဖိကျိဖိဝၣ်ဖိန့ၣ် လဲၤလီၤလုၢ်ထံလုၢ်နိလၢထံကျိပူၤန့ၣ်, လဲၤလီၤလုၢ်ထံလုၢ်နိဖဲထံကျိပူၤကျီန့ၣ် ဖါသဒီၣ်န့ၣ် ဆၢထၢၣ်ကွၢ်တၢ်တဖျၢၣ်ဖိကွၢ်လၢတၢ်ကတီၢ်ထၢန့ၣ် အိၣ်လၢဝၣ်ခိၣ်ဖးဒိၣ်ဖဲန့ၣ်တခိၣ်ယဲၢ်နၤဧၢ, ကဲခွါ လုၢ်ဆိနၤထံဒ်နီၤ တၢ်တဲအီၤ သးကလဲၤကျီန့ၢ်ဝၣ်နီတဘိခံဘိ, ဟ့ နလဲၤကျီဝၣ်လဲၤမၤမနုၤလဲၣ် တၢ်တဲအီၤ ဒီးကလဲၤကျီထီၣ်န့ၢ်ဝၣ်နီတဘိဖိဧါ တဲဝဲဒၣ် သးကမၤဒ်သိးဝၣ်ပိာ်မနုၤပိာ်သိး တဲဝဲဒၣ်, ကကုကဟဲက့ၤဃုအီၣ်လိာ်ဒီးဒ့ၣ်ဖိညၣ်ဖိတထံၣ်နဟါ, လဲၤလဲၤတၢ်တၢ်နီၤ လဲၤလီၤမၢ်ဖးယံာ်ရီတၢ်တဲအီၤ တဲကတၢၢ်န့ၣ် မ့ၢ်ဘၣ်ဃးလၢ ဖါသဒီၣ်န့ၣ် ထွဲထီၣ်ခီၣ်န့ၣ်လဲၤ လဲၤဖဲန့ၣ်တခါခံခါ ဟ့ ဖါဆွဲၣ်န့ၣ်အိၣ်တၢ်လီၢ်ခံကနၣ်လိၤညီလီၤနၤ မ့ၢ်လဲၤဘၣ်လီၤ ဘၣ်လဲၤခံဂၤလၢာ်နၤ, လဲၤရၤအိၣ်တီၢ်တဂၤဒ်ကဲထီၣ်ဘၣ်, ပာ်ပျဲကလံၤကလၢထီၣ်သးလံ. တဘျီန့ၣ်မ့မ့ၢ်လၢ ဖါသဒီၣ်န့ၣ် အဝဲဟဲဃီၤဝဲဖြီ ဖြီ ဖြီဘူးကတုၤန့ၣ် လၢဝၣ်ခိၣ်န့ၣ် တၢ်သီၣ်ညါဃ့ ဃ့ သီၣ်ညါဖဲန့ၣ်ခံထံၣ်, ဖါသဒီၣ်န့ၣ် ပတုာ်ညါဖျိနၤ, မတၤဒုးသီၣ်လၢဝၣ်ဖးဒိၣ်တခိၣ်န့ၣ်အချၢလဲၣ်နၤ, မ့ၢ်တၢ်အိၣ်မံၤမံၤဟါဒၣ်, ဘၣ်ဒီးတၢ်ဒူတၢ်ကိးဘီသိၣ်တၢ်ကဝဲၤတကၠိၣ်ကၠိၣ်ဟါ, ပှၤဖါပျဲဒုး ကွၢ်ကျိဒုးလၢဝဲစုလၢကျိလိၤဒုး ကျိလၢစုလိၤဒုး ဘၣ်ဒီးစပၢၤစၢၤယလၢနၤ, ဖါပျဲတရံးကွၢ်တၢ်ကယီ ကယီတဖျၢၣ်ဖိန့ၣ် အဝဲဟံးန့ၢ်ဝဲသ့ၣ်ဒ့ဖဲန့ၣ်တက့ၢ်န့ၣ်, တကၠိၣ်ဖိန့ၣ် ကွံာ်ဃီၤလၢဝၣ်ခိၣ်ဘးခီန့ၣ် ဒွးလၢမ့မ့ၢ်လၢဘီသိၣ်မ့ၢ်ဟဲထီၣ်ဒုး မ့ၢ်ဘၣ်ခးဒုးခးယလၢနၤ, ဖါပျဲကွံာ်ဃီၤညါဝံၤလီၤ တဲသီၣ်ညါဖြါ တၢ်အိၣ်ကဒီးဘှ့ၣ်ယုၢ် တၢ်တသီၣ်တၢ်တသဲ တၢ်တသီၣ်နသဲ တၢ်တစံၣ်သီၣ်နီတမံၤလဲၣ်, မ့ၢ်သးနၢ်ကုယီၢ်ဧါ, ဖံယၤဖိန့ၣ် ဝၣ်န့ၣ် အဝဲတၢ်သီၣ်ဒီးခရ့ ခရ့, အဝဲကွၢ်ထံအဝၣ်ခံဘိန့ၣ် တၢ်ဘၣ်တဃ့လၢၤသးမၢ်, ဒ်သိးဘျီခီန့ၣ် အဝဲဂိၤလီၤသးဝဲန့ၣ် အသီၣ်ခရ့ ခရ့ ခရ့ ခရ့အိၣ်ယနၤဧၢ, မံၤမံၤန့ၣ် တၢ်နီတမံၤယဲၢ်ဘၣ်လဲၣ် တဲဝဲဒၣ်, ကလဲၤကစီၤဘၣ်ကယီကယီထံၣ်နၤ, တဘျီန့ၣ်ဝဲလဲၤကစီၤတၢ်တၢ်ကူညီ ကူညီကူညီတဘိးတယံၤဒီးဝၣ်ခိၣ်န့ၣ် ဖါပျဲပတုာ်ညါဖျိ လၢသးပူၤန့ၣ် အဝဲအိၣ်ထီၣ်ဝဲဒၣ်, တၢ်တဘိးတလၢဒ်မ့ၢ်ဘၣ်ဃုာ်လၢဘီသိၣ်ဒ်မ့ၢ်ညိဒီးစ့ၢ်ကပျၢ်ကဲတၢ်ခးကဘၣ်ချုးဒီးနၤဧၢ, ပှၤဝဲသူၣ်ပိၢ်သးဝးယဲနၤ တဖျၢၣ်ဖုန့ၣ်လၢလီၢ်ခံန့ၣ် ဖါဆွဲၣ်ဟဲဃီၤဖြီဖြီ ဖါဆွဲၣ်ဒဲဖံဝၣ်ခိၣ်ဖးဖျီခွါ, တဘျီန့ၣ် အဝဲဖုးမၤစၢၤဖုနၤ, တၢ်တဲခွါ သဲရ့ၣ်သဲရ့ၣ် ပှၤတဘျီန့ၣ် ဖါဆွဲၣ်န့ၣ်အိၣ်ညါဘှ့ၣ်ပြၢ လၢဖါဆွဲၣ်ဒ်တဲအါတဲကဲလၢၤဘၣ်, ပှၤကျိဒုးဖီၣ်ဃာ်စပၢၤစၢၤယလီၤ, တဘျီန့ၣ်ဒုး ပှၤဖဲတၢ်အိၣ်ဖဲဝၣ်ခိၣ်တခိၣ်န့ၣ် အချၢန့ၣ်မ့ၢ်မတၤဒုးတမံၤလဲၣ် နာ်က့သ့ၣ်ဖါသဒီၣ်သ့ၣ်တသ့ၣ်ညါယဲၢ်ဘၣ်, တကဘၣ်ဒီးဘီသိၣ်ဟါ ပှၤနဲၣ်ပၠးဝဲစုန့ၣ် ကဲအံၤကဲအံၤဘၣ်ဒီးကဘၣ်မ့ၢ်ဘီသိၣ်ဒ်ဒ်န့ၣ်ဒုးဘၣ်ဒီး ယၤဖိန့ၣ် ဖါဆွဲၣ်န့ၣ်ကွၢ်ဃီၤဒီးလၢတၢ်ဝၣ်ဘးခီန့ၣ်, ကွၢ်ဃီၤတၢ်ဝၣ်ဘးခီန့ၣ် အမဲာ်သၣ်ချံန့ၣ် ကွၢ်တရံးဘၣ်တၢ်လၢတၢ်ကတီၢ်ထံးဒီးလၢဝဲတကပၤန့ၣ်, အမဲာ်သၣ်ချံကွၢ်တရံးဖဲတၢ်ကတီၢ်ထံးလၢဝဲတကပၤန့ၣ် အဝဲဖုးဒီးဆၢဖုနၤဧၢ, ဒီးထံၣ်ဒီးဝဲတၢ်ပိာ်မုၣ်ဖဲကးတၢ်ဆ့ကၤလါလါတဂၤန့ၣ်, တၢ်ရၤလီၤခိၣ်သၣ်ဃံဆူၣ်တပဲညါထံၣ်ဝဲမဲာ်သၣ်ဖျါစ့တ့ၢ်နၤ တၢ်ဒိၣ်ပိာ်မုၣ်ဂ့ၤမးနၤဧၢ, မဲာ်တူၢ်ဆူၣ်န့ၣ်သူကြံနၤ တၢ်တဲဝဲဒၣ် ဝဲတၢ်လီၤအဲၣ်လီၤကွံကၠိယဲနၤဧၢ, ဒ်သိးပတဲမးတၢ်ထံတၢ်တီကစၢ်သ့ၣ်ကစၢ်ဝၣ်ကစၢ်ဒ်ကဂ့ၤလီၤဆီယၤလဲၣ်ဘၣ်ဒီး တဘျီန့ၣ် တၢ်တဲကွၢ်တၢ်ပိာ်မုၣ်တဂၤန့ၣ် တၢ်ဝၣ်ဃ့အစုနၤဧၢ, တၢ်ဝၣ်စုန့ၣ် တမ့ၢ်တၢ်ကိးဘၣ်, ဒ်သိးလၢတၢ်ဝၣ်ဖျိးယၤတၢ်တဲအီၤမၢက့ၤတၢ်လီၢ်ခံ, က့ၤတၢ်လီၢ်ခံယဲနၤဧၢ, ပှၤဖါဆွဲၣ်ကနၣ်ထီၣ်တၢ်ဃဲၤဃဲၤဃဲၤလိာ်ညီဘၣ်ကဲခွါ, ပဂုာ်ခံဂၤတဝဲပဆိးခံဂၤ သ့ၣ်ညါဒီးတဘၣ်လီၤ, တဲနကွၢ်လဲၣ်န့ၣ် တၢ်တဲဝဲဒၣ် ခွါမုၣ်တဂၤန့ၣ် မၢပဂုာ်တၢ်လီၢ်ခံတဝဲ, ဖဲလဲၣ်, နလဲၤထံၣ်ဒီးခွါမုၣ်ခွါမၢ်ဖျဲးတဲဝဲဒၣ်, အိၣ်နၤလၢယၤခံဂၤအံၤဒီး, အန့ၣ်လၢဒီးကတီၢ်ထံးန့ၣ် ဒ်န့ၣ် ဒ်န့ၣ်, အဝၢ်က့ၤ အဝၢ်က့ၤအစုန့ၣ် မၢပဂုၤတၢ်လီၢ်ခံ, အိၣ်ဘျီ, လၢန့ၣ်တဲဝဲ, န့ၣ်ဃီန့ၣ် ဖးသဒီကွၢ်ဒီးအၢကဲဃဲနၤ ထံၣ်အတၢ်ပိာ်မုၣ်တဂၤန့ၣ် အတၢ်သီက့ကလါကဂံၢ်ဒီစိယိာ်လီၤ, ဝၢ်ဃီဝဲအစုန့ၣ် မၢတၢ်က့ၤတၢ်လီၢ်ခံ, တၢ်က့ၤတၢ်လီၢ်ခံနၤဧၢ, ကဲမ့ၢ်န့ၣ်တမံၤမ့ၢ်ဒီးပဂုၤတၢ်လီၢ်ခံဒုးဒၣ်, တဘျီန့ၣ်ခံဂၤန့ၣ်ဂုၤတၢ်လီၢ်ခံကယီ, ကယီ ကယီဃၣ်ဘၣ်လိာ်သးဒီးကဟဲက့ၤဒီး, ဖးဆွဲၣ်န့ၣ် တၢ်တဲအဝဲလဲၤယီၢ်ဘၣ်ဝဲသ့ၣ်ဒ့ဖဲန့ၣ်ဒ့န့ၣ် တၢ်သီၣ်ညါပြး လၢတၢ်သီၣ်ညါဖဲန့ၣ်ပြးန့ၣ် လၢဝၣ်ခိၣ်ဖးဒိၣ်တခိၣ်န့ၣ်အချၢန့ၣ်, ပှၤကလုၢ်သီၣ်ထီၣ်နၤဧၢ, ဒ်သိးပှၤကိးသီၣ်နၤ, ဖးဆွဲၣ်ဒီးဖးတီဒီန့ၣ် ပတုာ်ညါပြူၤ, ဖးဆွဲၣ်ကနၣ်ထံတၢ်ဃဲးဃဲးဘၣ်နီၤ တၢ်ပိာ်မုၣ်တဂၤန့ၣ်ဒုး, မ့ၢ်သ့ၣ်ကစၢ်မုၣ်ဝၣ်ကစၢ်မုၣ်ဖးလဲၣ် တၢ်ကဘၣ်ဒီးလၢပှၤကညီကစၢၢ်ခိၣ်ကလိကျါဘၣ်ဒီး ဟဲဒီးအဖုဟါ ဟ့ၣ်ဒွဲၣ်ခွါ, အိၣ်ခိးကၠီဖိ အိၣ်ခိးကၠီဖိတဝဲဒၣ်, ပှၤကိးသီၣ်ဖဲဝၣ်ခိၣ်ချၢန့ၣ် လီၤဃာ်လၢပှၤသးပှၢ်ကလုၢ်လဲၣ်, လီၤဃာ်ပှၤသးပှၢ်ကလုၢ်တၢ်တဲအီၤ, မ့မ့ၢ်ဒ်န့ၣ်ဒ်မ့ၢ်ကဘၣ်ဒီးဝဲဒၣ်, ခွါမုၣ်တဂၤန့ၣ် အဖုဟါတဝဲ, ပလဲၤကွၢ်ဘျးဖိဧါ, ဖးသဒီကနၣ်လူၤညါလီၤနတၢ်တဲအီၤခွါ, တလိၣ်လဲၤကွၢ်လီၤဘၣ် တလိၣ်လဲၤကွၢ်လီၤတဝဲဒၣ်, တမံၤမံၤတမံၤမံၤန့ၣ် ကဘၣ်ဝဲပှၤကူပှၤကညီ, ဃ့ၢ်မှံဟးဖျိးလၢပှၢ်ပူၤဒ်သိးပှၤလီၤဒီး တဘျီဒီး ဖးဆွဲၣ်န့ၣ်တၢ်တဲအီၤ, မ့မ့ၢ်ကဲန့ၣ်ဒုးဂ့ၤဝဲတဝဲ, သကိးဒီးကးထီၣ်ဝဲနီတဂၤခံဂၤ, ကွၢ်မၤသးခံဂၤယဲဒ်စ့တပျ့ၢ်ဒိၣ်ဒိၣ်နၤဧၢ, ပလဲၤကွၢ်ကၠိနီတဘျးဖိဧါ, အါလၢနတၢ်တဲအီၤခွါ, တၢ်လဲၤတၢ်က့ၤလၢကါဃီအိၣ်ဒံးဒီဒူၣ်ဒံး, နဘၣ်သးလဲၤထံၣ် နဘၣ်သးလဲၤကွၢ်ဒီးခုခုဒီး, တိၢ်ပူၤလၢတၢ်တဂ့ၤတၢ်တဝါဒီးမၤယဲလဲၣ် ယဆိကမိၣ်ဒီး တိၢ်ယဲၢ်ပျးလဲၣ်နၤ တၢ်တဲအီၤခွါ, နၢ်ဟူလၢပှၤသးပှၢ်ကလုၢ်န့ၣ်ဘၣ်ဒီးမ့ၢ်ပှၤကညီကိးဖဲန့ၣ်တဂၤဂၤလီၤသၢ, ပလဲၤကွၢ်တတးဝဲလီၤတၢ်တဲအီၤခွါ, ပှၤအဝဲတဲလဲၤလူၤလီၤန့ၣ် ကနၣ်တကဲကဲတကဲကဲလီၤဒီး မ့ၢ်လဲၤကွၢ်တဘျးဖိလီၤနီၤ တၢ်တဲအီၤ, တဘျီန့ၣ် ခံဂၤန့ၣ်ထွဲဒီးခီဒီးအဝဲလဲၤတၢ်လၢပှၢ်ခိၣ်ကပၤန့ၣ်, လဲၤဝဲဘူးထီၣ်, ဘူးထီၣ်ဘူးကတုၤန့ၣ် ထံၣ်ဖဲဝၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် အိၣ်ဒီးဖုအ့သံးတပၤနၤဧၢ, တၢ်ခိၣ်သၣ်ဃံဆူၣ်ဒီးဝါဟၢနၤ, အမဲာ်သၣ်သွံးတကဲလီၤ ဖုအ့သံးတပၤန့ၣ်ဒ်တဲအပိစါန့ၣ်, အတၢ်သးနံၣ်န့ၣ်ကအိၣ်လၢ 70 ဘျဲၣ်ဘျဲၣ်လံန့ၣ်လံ တၢ်ညါပှၢ်ထီၣ်ဖးဒိၣ်လံဒီး ဘ့ၣ်သွံးတကဲလံနၤ, တၢ်ဆ့ၣ်နီၤအါထိၣ်လၢဘံၣ်မဲာ်န့ၣ် တၢ်တသီၣ်လၢတသဲလၢတဟိးတဂ့ၤလၢၤဘၣ်နၤဧၢ ဖးဆွဲၣ်ဒီးဖးတီဒီကွၢ်အၢ ဘၣ်လၢဖုအ့သံးတပၤမး, တဘျီန့ၣ်ခံဂၤန့ၣ်ဟဲဃီၤဝဲကစု, ကစုဟဲဘူးကတုၤန့ၣ်, ဖးပျဲၢ်ဘါလီၤဝဲဖုအ့သံးလၢန့ၣ် အဝဲဆ့ၣ်နီၤအိၣ်ခိးဝဲဝဲန့ၣ် ကွၢ်ဖုအ့သံးတပၤန့ၣ်, တဖျၢၣ်ဖိန့ၣ် ဖုအ့သံးတပၤန့ၣ် အတၢ်ကၠီထီၣ်ဝဲမဲာ်သၣ်နၤ, တၢ်ကၠီထီၣ်မဲာ်သၣ်ထံၣ်ဝဲသ့ၣ်သ့ၣ်ခံဂၤန့ၣ် ပှၤဝဲသ့ၣ်သ့ၣ်ခံဂၤန့ၣ် သူၣ်ခုသးခုယဲၢ်တၢ်အံၤဘၣ်ဒီး, အဲၣ်ဒိးသ့ၣ်ညါဒီး အဲၣ်ဒိးသံကွၢ်ဝဲဒၣ်က့နၤဧၢ မ့ၢ်လၢခ့ပူၤလၢပှၢ်ပူၤဒီး တၢ်အံၤဖဲလဲၣ် ကဘၣ်က့ၤကျဲဖဲလဲၣ်တကပၤလဲၣ် ကသံကွၢ်ဖုအ့သံးသ့ၣ်, တၢ်မ့ၢ်ဖုအ့သံးထံၣ်ဒၣ်ဝဲသ့ၣ်ခံဂၤန့ၣ် အတၢ်တနံၤကမှံဘၣ် အတၢ်တသးအုးဘၣ် တသူၣ်ခုသးခုဘၣ် အတၢ်အိၣ်ဖျါဒ်သိးမုၢ်ဆ့ၣ်မုၢ်ဂီၤန့ၣ်, တဘျီန့ၣ် အတၢ်က့ၤဘံၣ်ဒၣ်မဲာ်ဃဲ, က့ၤဘံၣ်ဒၣ်မဲာ်ဒီး တၢ်တသီၣ်တသဲတဟိတဂ့ၤလၢၤဆ့ၣ်နီၤ အါထိၣ်ဖဲန့ၣ်ဃိကဒိန့ၣ် ဝဲဒီးခံဂၤန့ၣ်ဒီး အိၣ်ခိး, အိၣ်ခိး အိၣ်ခိးဒွးလၢဖုအ့သံးဝဲအါထိၣ်မ့ၢ်ဝံၤ မ့ၢ်ဂဲၤဆၢထၢၣ်ဘျီဒီး ကသံကွၢ်ဝဲဒၣ်ထံ တၢ်လီၢ်တၢ်ကျဲသ့ၣ်တဖၣ်ဒီး ကဘၣ်က့ၤထီၣ်ကျဲဖဲပှၢ်ဖးဒိၣ်တဘ့ၣ်အကိာ်ပူၤန့ၣ် ကဘၣ်က့ၤကျဲဖဲလဲၣ်ဖဲလဲၣ်, ကအိၣ်ခိးသံကွၢ် အိၣ်ခိးလဲၤလိၤ ဖုအ့သံးတပၤန့ၣ် အဝဲတကၠီထီၣ်မဲာ်သၣ်လၢၤဘၣ်နၤဧၢ, ပှၢ်ခံဂၤန့ၣ် အိၣ်ခိး အိၣ်ခိးပၢၢ်တုၤလၢမုၢ်ဃ့လီၤဖဲန့ၣ် 3 နၣ်ရံၣ် 4 နၣ်ရံၣ်လံ ပှၢ်ဖးသဒီန့ၣ် တၢ်တဲဝဲဒၣ်ကနၣ်တလိၤညါလၢၤဘၣ် တၢ်တဲအီၤခွါ, ဖျိးထီၣ်ဖျိးထီၣ်, မၤယံာ်ယံာ်ဒ်ကါကါဒ် မုၢ်ကလီၤနုာ်န့ၢ်ဝဲလၢကစၢၢ်ချၢဒီး မုၢ်ကဟါန့ၢ်ဝဲဒီး, ဘၣ်ဃုဆိဝဲတၢ်အိၣ်ဆူၣ်အလီၢ်အကျဲဒံး တၢ်တဲဝဲဒၣ် ကဲ ပက့ၤတခီတၢ်တဲအီၤ, ယဘျီဒိၣ်ခိးဖုအ့သံးလီၤတဲဝဲ, ပှၤလိၣ်ခိးလီၤတဲဝဲ တၢ်ဆၢကတီၢ်တအိၣ်လီၤတဲဝဲ, တၢ်ဆၢကတီၢ်ခဲဂီၤမ့ၢ်အိၣ်မးတဲဝဲ ပဟဲဒီးလိၣ်တပဲာ်ဒီး တဘျီန့ၣ် အဝဲသ့ၣ်ခံဂၤန့ၣ် တကၢၢ်တက့ၢ်ဒီး ဟဲက့ၤ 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 ဟဲက့ၤတုၤဖဲထံကျိနၢ်ပၤကျါန့ၣ်, ဖးသဒီန့ၣ် တၢ်တဲဝဲဒၣ် ပှၤလုၢ်ကၠီက့ၤဝဲ ထိးကၠီက့ၤဝဲအလိၤအယီၤကျါန့ၣ် ဖးပျဲၢ်ဟဲက့ၤနၤ, ဟဲက့ၤ ဟဲက့ၤတုၤလၢသ့ၣ်ဖးဒိၣ်တခိၣ်ဖဲအိၣ်ဘှံးအိၣ်သါလီၤန့ၣ် ဖးဆွဲတၢ်တဲအီၤကဲခွါ, မၤက့ၤယလီၤ ဒီးကွၢ်ဒီးသ့ၣ်သ့ၣ်ရၢဒီး ဖးဒိၣ်ဖးထီလဲၤလဲၤလီၤဒီး တခိၣ်ခိၣ်ဘၣ်သၢဖီဟုလွံၢ်ဖီဟု လဲၤထီၣ်တ့ဒၢဖိကၠီၣ်လၢခံသ့လၢၤဝဲလဲၣ် သ့ၣ်ဖိတခိၣ်မးတအိၣ်ဒီးနၤမၤယလီၤနၤဟါ, သ့ၣ်ဖဲဘၣ်အဝဲဒၣ် တဒိၣ်ဘၣ်တဆံးဘၣ်ဖဲအကြၢးဖဲတ့ဒၢဖိကၠီၣ်န့ၣ် တအိၣ်နီၢ်ခိခိၣ်ဒီး အိၣ်ဃဲန့ၣ်ဖးဒိၣ်လဲၤလဲၤတလီၤဆီတဃီသူဃီဂီၤမၤယလဲၣ်တၢ်တဲအီၤ ဖးသဒီန့ၣ် ကွၢ်တၢ်ခိၣ်တၢ်ဃၢၤတရံးကွၢ်တၢ်ဃဲၤဃဲၤဃဲၤအၢဒီး သ့ၣ်ဖိဒီးတအိၣ်ဝဲနီတခိၣ်န့ၣ် ဖးဒိၣ်လဲၤလဲၤ သ့ၣ်ဖိမ့ၢ်အိၣ်န့ၣ်အိၣ်ဒီးဖဲ နဲသိးစုဒ့ကီးခီၣ်ကံဒုၣ်ဒီးယဲန့ၣ်ဘျီဒီး အဝဲစ့ၣ်တပ့ၤလီၤယဲဝဲနၤဧၢ, ကဲ ဖးသဒီတၢ်တဲအီၤမ့ၢ်န့ၣ်ဒီး ကဲ ကဲထီၣ်လီၤဘၣ် ကဲထီၣ်လီၤဘၣ်တၢ်တဲအီၤခွါ ဘၣ်ဒီးပှၢ်တဘ့ၣ်ဒ်လိၤညါလၢၤဘၣ် မၤတဘျီလီၤ, ပကလဲၤဃုဒီးတၢ်အိၣ်တၢ်ဆိးအလီၢ်အကျဲနီတစဲးဝဲတၢ်တနၤညါအံၤအဂီၢ်, မံလၢသ့ၣ်ခံမံတသ့ဘၣ်, ဘၣ်မံလၢဟီၣ်ခိၣ်ဒ့လိၤဒီး, တဖါဆွဲတၢ်တဲအီၤဒီး မံလၢဟီၣ်ခိၣ်ဒ့လိၤနမံၤဒီး နဟီၣ်ခိၣ်စုၣ်ကၠီစုၣ်ကၠီတဘၢဘၢအံၤမၤယဲလဲၣ်, နမံကပ့ၢ်လဲၣ်တၢ်တဲအီၤခွါ, သ့ၣ်ညါဝဲဒၣ် ပကဟးလူၤစၢ်ကွၢ်နီၢ်နီၢ်တပဲာ်ဝဲယၤတၢ်တဲအီၤ တဘျီန့ၣ်ခံဂၤန့ၣ်ဟး လူၤစၢ်ကွၢ်ကဒီးတၢ်န့ၣ်, လူၤစၢ်ကွၢ်ကဒီးတၢ်န့ၣ် ယၢ်ခီ, ယၢ်ခီယၢ်ခီလီၤတိၢ်လၢကၢၢ်နံၤထံးဝံၤန့ၣ်တီၤန့ၣ် အိၣ်ဒီးသ့ၣ်ဖးဒိၣ်တခိၣ်ယဲန့ၣ် အတၢ်က့ၣ်လီၤဖဲန့ၣ်, က့ၣ်လီၤဖဲန့ၣ်ဒီးအဂံၢ်ဖဲန့ၣ်လီၤ ကစၢၢ်ဖဲန့ၣ် ဒီးကၢၢ်နံၤထံးဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် ဘၣ်ဒီးမ့ၢ်အိၣ်ကဒုဒုဒီး ပကၠီၤထံမနၤထံဒ်တလီၤကၠီၤဘၣ်နၤက့ဘၣ်နၤဧၢ, ဖးသဒီကွၢ်ကဲခွါ ဘၣ်ဒီးအလီၢ်ဒုးကွဲးပဲာ်ကတၢၢ်တၢ်လီၢ်တတီၤအံၤလီၤ. မ့ၢ်လၢတၢ်လီၢ်လၢအဂၤဂၤဒီး ပှၤစ့တပျ့ၤဘၣ် စ့ပျ့ၤဒီးတၢ်လီၢ်တတီၤလီၤ. ကဲမံၤမညီန့ၣ် ပကဃုပာ်သ့ၣ်မုၢ်အဘိတခီ တၢ်တဲအီၤ. တၢ်တဘျီန့ၣ်လဲၤတုၤဖဲန့ၣ် တၢ်ဒွဲၣ်ကွၢ်မၤပျီဝဲတၢ်လီၢ်တၢ်ကျဲဖဲတၢ်ခိၣ်တၢ်ဃၢၤတခွ့တခွါန့ၣ် ဟးလူၤဃုဝဲသ့ၣ်မုၢ်နၤ လူၤဃုဒီးသ့ၣ်မုၢ်နၤ ဒီးသ့ၣ်မုၢ်ဖဲန့ၣ် တၢ်ဒွဲၣ်ဖဲန့ၣ် မုၢ်ဘၣ်လီၤဖဲန့ၣ် 4 နၣ်ရံၣ် 5 နၣ်ရံၣ် တၢ်ခံးလီၤကဒၢကဒၢလံဒီး ဘၣ်မနုၤသ့ၣ်တီၢ်ဝၣ်တီၢ်ယဲန့ၣ် မၤသးတၢ်ခံးဖျဲးစဲးဖိနၤ တဒ်သိးလၢတၢ်ချၢဘၣ်. ပှၤတၢ်ခံးလီၤဖဲန့ၣ် ဘၣ်လၢလူၤဆ့မၤဆ့လီၤန့ၣ် ကဃုသ့ၣ်မုၢ်ဒီးစ့တပျ့ၤပျ့ၤဘၣ်ဒီး တၢ်ကၠီၣ်ဘၣ်ကၠီၣ်ဘၣ်သ့ယဲန့ၣ်ဒီး သ့ၣ်ဒ့ဝၣ်ဒ့န့ၣ် ကၠီၣ်လီၤဒီး မၤကဲတသ့မနၤတသ့ မၤသးလၢဖးသဒီန့ၣ် သူၣ်တစူၤသးတစူၤအံၤခွါ မၤဘူးမၤတံၢ်လၢသ့ၣ်မုၢ်ဝၣ်ဘိတဝဲဒၣ် ဒီးတမၤဘူးမၤတံၢ်လၢသ့ၣ်မုၢ်ဝၣ်ဘိလီၤဒီး မၤယီၤတဝဲဒၣ် ပထံၣ်ပူၤနွဲကျဲဝံၤလၢမုၢ်နၤတၢ်ခံး တလီၤတဝဲဒၣ် နကွဲဘိယကွဲဘိအိၣ်ဒီး ပဒွဲၣ်ဒၣ်လၢကွဲဘိဝံၤအတၢ်တဲအီၤ အၢဒီးနၤတဝဲ တဘျီန့ၣ်ဟဲက့ၤတုၤဖဲအဝဲမၤပျီဝဲလီၢ်ကျဲန့ၣ် ခံဂၤန့ၣ်ထုးထီၣ်ဝဲကွဲဘိန့ၣ် ဒွဲၣ်ထီၣ်ဝဲကွဲဘိန့ၣ် တၢ်ကပီၤဟိဖဲတၢ်ခိၣ်တၢ်ဃၢၤန့ၣ် တဘျီန့ၣ်ဆဲးလီၤဝဲကွဲဘိန့ၣ်ဃဲနၤ ကဲ ပှၤသဒီတၢ်တဲနကွဲဘိန့ၣ် တလိၣ်ဒွဲၣ်ဘၣ် ဒွဲၣ်ဖဲသးတၢ်တဘိဘၣ်လီၤတၢ်တဲအီၤ ကုန့ၣ် မ့ၢ်ဘၣ်သူန့ၣ် သူက့ၤလၢခံတၢ်တဘိန့ၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဆ့ၣ်နီၤဝဲဒၣ်န့ၣ် ဆ့ၣ်နီၤကနၣ်တၢ်လၢ တၢ်ဘှ့ၣ်တၢ်ဘှီၣ်ပူၤန့ၣ် တၢ်တသီၣ်တၢ်တသဲနၤ တၢ်အိၣ်ညါဘှ့ၣ်ယုၢ်နၤ တဘျီဒီးမ့မ့ၢ်လၢ ဖးသဒီန့ၣ် ဆ့ၣ်နီၤဆိကမိၣ်တၢ်လံ မုၢ်ဘၣ်လီၤဖဲလဲၤထံၣ်ဒၣ်ဖုအ့သ့းတပၤန့ၣ်ဒီး ကွၢ်လၢအပိာ်အပၢ်န့ၣ်ဒီး မဲာ်သၣ်ချံကွၢ်န့ၣ် တလီၤဃာ်မုၢ်ဖုအ့သ့းလၢမုၢ်ဆ့ၣ်မုၢ်ဂီၤက့ဘၣ်နၤဧၢ ဘၣ်ဆၣ်သနာ်က့ မ့ၢ်ကဘၣ်ဒီးဘီသိၣ်ဝံနါတၢ်အၢတၢ်သီထိၣ်လီၤကဲဒၣ်သး မ့ၢ်ဒုးထံၣ်ဘၣ်တကၠိၣ်ကၠိၣ်ဃီ ဘၣ်မနုၤဃိလဲၣ် လၢပှၢ်မုၢ်သီထိပူၤကဲဒီး ပၢၢ်တုၤလၢဆၣ်ဖိကီၢ်ဖိမး တအိၣ်ဘၣ်ထံကျိပူၤမး ညၣ်တတီၤန့ၣ်မး ညၣ်တအိၣ်ဘၣ်ဒီး ဒီးဖုအ့သ့းပၢ်ဒီးအိၣ်အိၣ်တပၢ်ဒီး မ့ၢ်ကလဲၤဃုအီၣ်ဒီး တၢ်အီၣ်တၢ်အီဒီးက့ဖဲလဲၣ် ကနၣ်လၢပှၤဒီးတမ့ၢ်လၢဖုအ့သ့းမုၢ်ဆ့ၣ်မုၢ်ဂီၤဘၣ်နၤဧၢ တဘျီန့ၣ် တၢ်တဲဖးသဒီန့ၣ် ဆ့ၣ်နီၤဆိကမိၣ်လံ ယၤခီ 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 ဘံၣ်လီၤမဲာ်သၣ်န့ၣ် ဘၣ်ဃးလၢအတၢ်အူတၢ်ပီလၢမၤလိဘၣ်ဝဲလၢညါသ့ၣ်န့ၣ် ဒ်သိးမၤသ့ၣ်နီၣ်ထီၣ်က့ၤဝဲကယီကယီန့ၣ် ပှၤမ့မ့ၢ်လၢတၢ်တဲဝဲဒၣ် အဝဲဒၣ်အိၣ်ခိးတၢ်န့ၣ် အဝဲသ့ၣ်သ့ၣ်အိၣ်တၢ်န့ၣ် ဘၣ်လၢ 7 နၣ်ရံၣ် 8 နၣ်ရံၣ် မုၢ်ဟါတၢၢ်မုၢ်မုၢ်နီၢ်နီၢ်လံ. မုၢ်ဟါတၢၢ်မုၢ်နီၢ်လံ ဖါဆွဲၣ်န့ၣ် ကိးလီၤဝဲအဒီဖဲန့ၣ်တဘ့ၣ် အဝဲခွဲးတံၢ်တကိးခွါ ကဲခွါခွါ ကဲ တမံၤတမံၤဒီး ဘၣ်ကတဲာ်ကတီၤဘၣ်သးစဲးဖိသ့ၣ်နၤ ဒီသ့ၣ်ဒီး ဘၣ်ဒီးဘၣ်ရိးတၢ်အူတၢ်ပီစဲးမုၢ်ဖိနၤ ဒီးရိးတၢ်အူတၢ်ပီဒီးရိးတၢ်အူတၢ်ပီ တဘျီန့ၣ် အဝဲသ့ၣ်သ့ၣ်ခဲန့ၣ် ဘံၣ်လီၤဝဲမဲာ်န့ၣ် ဒီးဘံၣ်ဒီးစူၤန့ၣ် ဖါပျဲၢ်ရိးတၢ်အူတၢ်ပီလံ ကရိးထီၣ်ဒ်သိးဒီတၢ်အူတၢ်ပီယံၤဒ်နုၤဘၣ်သၢ ဒီးမုၢ်ဆ့ၣ်မုၢ်ဂီၤလီၤ ဖိသၣ်ဒီးမ့ၢ်ရိးတၢ်အူတၢ်ပီဒီး မၤသးအကၠိကဆူတစဲးဖိဧါ မ့ၢ်လီၤတၢ်ကီတၢ်ခဲဒီး မၤစၢၤလီၤကစၢ်သးကသ့ဝဲတစဲးဖိတမှဲးဖိဆိကမိၣ်ယဲန့ၣ် ပှၢ်ဖဲအဝဲသ့ၣ်သ့ၣ်ခဲန့ၣ် ရိးတၢ်အူတၢ်ပီအဖၢမုၢ်န့ၣ် တၢ်ကလုၢ်န့ၣ်သီၣ်လိၤလၢ မုၢ်ဘၣ်လီၤဖဲဖုအ့သ့းအိၣ်တၢ်လီၢ်လၢန့ၣ်တကပၤန့ၣ် တၢ်ကလုၢ်ဘၣ်ယၤတၢ်လီၢ်တတီၤန့ၣ်ဒီးအိၣ်ဖးယံာ်န့ၣ် အဝဲနၢ်ဟူထီၣ်ဝဲဒ်သိးပှၤရိးထီၣ်တၢ်တမံၤနၤဧၢ မ့ၢ်တဲလၢပာ်လံၣ်ကျိၤဒီး တမ့ၢ်ပာ်လံၣ်ကျိၤဘၣ် တၢ်အူတၢ်ပီကျိၤဒီး တၢ်န့ၣ်သီၣ်တမံၤယဲ နၢ်ပၢၢ်နၢ်ဘှါတၢ်သီၣ်အကလုၢ် အဝဲဒၣ်အကျိၤသ့ၣ်တဖၣ်န့ၣ်ဘၣ် ခံဂၤန့ၣ် ကနၣ်ထံအဖံးဟးဖိ ပှၢ်လၢန့ၣ် တၢ်ကလုၢ်န့ၣ်ရိးတၢ်တဖဲန့ၣ်တဖံးဟးဖိ ရိးတၢ်ကတၢၢ်န့ၣ် သီၣ်ထီၣ်လၢဘီသိၣ်ဖးဒိၣ်တဒုန့ၣ်အကလုၢ်နၤ သီၣ်ညါအီၤ လၢတၢ်ဝါဘးခီလၢန့ၣ်တကပၤန့ၣ် ဖံးဟးဖိန့ၣ် အဝဲသ့ၣ်သ့ၣ်ခံဂၤန့ၣ် ကၠီထီၣ်မဲာ်သၣ်လံနၤ ကွဲးတံၢ်လီၤသး ခွါ လီၤသီၣ်ထီၣ်လၢဘီသိၣ်ကလုၢ်ဖျဲးတဲဝဲဒၣ် သ့ၣ်ညါဝဲဒၣ် တကၠိဖိန့ၣ် အဝဲသ့ၣ်န့ၣ်ခိးကွၢ်တၢ်လၢတၢ်ကလုၢ်သီၣ်လၢန့ၣ်တကပၤန့ၣ် တကၠိဖိန့ၣ် ဒ်သိးတၢ်ဟဲဘူးထီၣ် ဘူးထီၣ်ဘူးထီၣ်ဒီးတၢ်ဘှ့ၣ်တၢ်ဘှီၣ်မးတဘၢဘၢအံၤန့ၣ် တၢ်ဟဲမးအခီၣ်လီၢ်တသီၣ်ဟဲတၢ်လီၤမၢကမၣ်ယဲနၤဧၢ ဘၣ်ဆၣ်ကန့ၣ် ဟဲက့ၤဟဲဝဲဒၣ်ဘူးထီၣ်ဘူးထီၣ်တၢ်ဖျါသူ သူ သူ ဖံးဟးဖိန့ၣ် ပၢၢ်ထီၣ်လၢဖုအ့သ့းတပၤနၤဧၢ ပၢၢ်ထီၣ်လၢဖုအ့သ့းတပၤန့ၣ် အတၢ်မဲာ်သၣ်အိၣ်ညါမုာ်ယုၢ်နၤ အတၢ်တနံၤတအ့ဘၣ် အတၢ်ကွၢ်ဃီၤတၢ်လၢ အဝဲသ့ၣ်သ့ၣ်ခံဂၤန့ၣ်အိၣ်န့ၣ် ဘၣ်ဆၣ်သနာ်က့န့ၣ် ဖါသဒီၣ်န့ၣ် တၢ်တဲဖဲမုၢ်ဟါလီၤမုၢ်ဘၣ်လီၤတချုးလၢ အဝဲသ့ၣ်အိၣ်ဘှံးအိၣ်သါဝဲန့ၣ် မၤပာ်လၢအစ့ကဝီၤဒီးအတၢ်အူတၢ်ပီမူးမူးနီၢ်နီၢ်ယလီၤနီၤ. ဘၣ်ဃးလၢစ့ကဝီၤတကပၤန့ၣ်ဒ် မၤသးတၢ်အူတၢ်ပီဖးဆူညါယဲ တၢ်အၢတၢ်သီဒ် မ့မ့ၢ်လၢအအၢသီသီဒ် တဘၣ်ဒီးတၢ်ဟဲဝဲနုာ်တန့ၢ်ယဲဘၣ်နီၤ. တဘျီန့ၣ်တၢ်တဲန့ၣ် ဖါသဒီၣ်န့ၣ် အကွၢ်ထီၣ်တၢ်ဃဲနၤ ကွၢ်ထီၣ်ဖလီၢ် တၢ်တဲအီၤဖု ဒီးနတၢ်နဟဲလၢမုၢ်နၤတၢ်ခံးဒီး မုၢ်ဘၣ်လီၤဒီး လဲၤအိၣ်ခိးနၤလဲၤလိၤဒီး တထံၣ်လၢနကၠီၣ်မဲာ်ကၠီၣ်နါ ခါခါအံၤမုၢ်နၤတၢ်ခံးမး မ့ၢ်နဟဲလၢပအိၣ် မ့ၢ်နလိၣ်ဘၣ်တၢ်မၤစၢၤမံၤမံၤဟါ တၢ်န့ၣ်ဟု တဘျီန့ၣ် ဖုသံကွၢ်တၢ်နံၤလၢကမူကမူနီၤ လိၣ်ဘၣ်ဝဲအတၢ်လံ, လိၣ်ဘၣ်ဝဲဖးဒိၣ်, ဒီးဖါဆွဲတၢ်တဲဒီးလိၣ်ဘၣ်ဖးဒိၣ်ဒီးလိၣ်မတၤဒုလဲၣ် တၢ်တဲအီၤဖု, တမံၤတမံၤဒီးမၤစၢၤနၤမ့ၢ်သ့ဒီးမၤစၢၤ, မၤစၢၤမ့ၢ်သ့ဒီးကတဲညီနၤလၢမၤစၢၤတသ့ဘၣ်န့ၣ်, ဒီးတၢ်အံၤဒီးနဟဲဒီးလၢမုၢ်နၤလၢတၢ်ခံးအီၤဒ် နတၢ်လိၣ်ဘၣ်တခါအံၤတဘၣ်ဘၣ်လဲၣ်တဲဝဲဒၣ်. တဘျီန့ၣ်ဖုသံန့ၣ် ကွၢ်ဃီၤဝဲသ့ၣ်ခံဂၤန့ၣ် တၢ်လံ ဖုဒုးလီၤဘဲရၤမး, ဖုဒုးဘၣ်သးအီၣ်ဆူးဘၣ်သးအီၣ်ဆၣ်ရၤမး, နသုခံဂၤန့ၣ် ပျဲအီၣ်ဖုနီတဂၤ တၢ်တဲအီၤ, သုမ့ၢ်တပျဲအီၣ်ဖုနီတဂၤန့ၣ် ဖုလဲၤဃီၤလၢနသုအိၣ်ဒီး ဖုကအီၣ်နသုခံဂၤလၢာ်လီၤ တၢ်တဲအီၤ. ဖါဆွဲနံၤအီၣ်မူန့ၣ်မ့ၢ် ဖု နဟးတဲကြီကမီၣ်ယဲန့ၣ်တဂ့ၤ, အိၣ်အိၣ်ဒီးနကဟဲဃ့အီၣ်ဒီးပသးသမူ နကဟဲဃ့အီၣ်ဒီးပမိၢ်ပှၢ်ယဲန့ၣ် မ့ၢ်နခိၣ်နူာ်မၤတၢ်ယဲဧါ, နမ့ၢ်ဘၣ်သးဟးအီၣ်တၢ်ဘၢဘၢန့ၣ် နကဘၣ်သူအီၤနခိၣ်နူာ်က့သ့, ထီၣ်လီၤကဲသးလၢမုၣ်ကနီၤဖိဂ့ၤဂ့ၤ မ့တမ့ၢ်ထီၣ်လီၤကဲသးလၢဆၣ်ဖိကီၢ်ဖိတမံၤမံၤ, ဘၣ်သ့ၣ်သ့ၣ်န့ၣ် နကွဲန့ၢ်လွဲန့ၢ်ဝဲကန့ၢ်တဂၤ, အံၤနဟဲဃ့အီၣ်လံတက့ၢ်ယဲအံၤ တၢ်တမ့ၢ်လၢပှၤအီၣ်ပီနီတဂၤယဲ တၢ်တဲအီၤဖု ဝဲဖါဆွဲတဲကတၢၢ်န့ၣ် တၢ်ကလုၢ်လၢတၢ်ကတီၢ်ထံးန့ၣ် တၢ်ကလုၢ်သီၣ်ထီၣ်နၤဧၢ, ခွါဧၢ, တဘၣ်လိၣ်တၢ်လီၤနသးကဲန့ၣ်တဂ့ၤ တဲဝဲဒၣ်. ဖါဆွဲန့ၣ် အဝဲနၢ်ဟူနီၤ, တၢ်ကလုၢ်သီၣ်ဃာ်လီၤဃာ်လၢ အဝဲဒၣ်ပှၤပိာ်မုၣ်ကလုၢ်လဲၣ်. တဘျီန့ၣ် အဝဲကွၢ်ကဒီးလၢ တၢ်ကတီၢ်ထံးလၢဘူးဒီးလၢလီၢ်ခံလံန့ၣ်တကပၤန့ၣ် တကၠိဖိန့ၣ် အဝဲကွၢ်တၢ်တဖျၢၣ်ဖိန့ၣ် ထံၣ်လၢတၢ်ပိာ်မုၣ်သီးဆ့ကၤလါလါတဂၤန့ၣ် ဒီးအတၢ်လီၤမၢကမၣ်ယၤ, တအိၣ်လၢမုၢ်နၤတၢ်ခံးဒီးကွၢ်ဒီးအမဲာ်သၣ်ဖျါကြၢးကျါနၤဧၢ, တဘျီန့ၣ် အတၢ်ဂ့ၤခိၣ် ဒ်သိးအတၢ်ဟ့ၣ်အီၤဆဲးလၢတဘၣ်လိၣ်တၢ်လီၤနသးတဂ့ၤ. ဝဲတဖျၢၣ်ဘျီန့ၣ် ပှၤလၢန့ၣ်တဂၤန့ၣ် မဲာ်သၣ်လီၤမၢလံနၤဧၢ, ကၠိဖိန့ၣ် တၢ်ပိာ်မုၣ်န့ၣ်ကလုၢ်သီၣ်လီၤလံ. ကဲ, တၢ်တဲအီၤကိးကစၢ်ဧၢ, တဘၣ်လိၣ်မၤဘူးဝဲဒၣ်တၢ်ပိာ်ခွါခံဂၤန့ၣ်န့ၣ်တဂ့ၤ, ပှၤခံဂၤန့ၣ်မ့ၢ်ဒၣ်လၢပှၤဂ့ၤပှၤဝါလီၤ, တဘၣ်လိၣ်မၤအၢမၤသီတဂ့ၤ. ယဖိန့ၣ် ဖုအ့သဲးပဝံၤတၢ်လၢန့ၣ် ဖုအ့သဲးကိးဖှီတၢ်ကလုၢ်န့ၣ် တဖျၢၣ်ဖိန့ၣ် ကဲထီၣ်ဝဲဘီၣ်သိၣ်ဖးဒိၣ်ဒုးတပြံမး တကၠိဖိန့ၣ် ဟဲတဖိဃီဝဲပှၤခံဂၤန့ၣ်, ဝဲ, ဒ်န့ၣ်ခံဂၤန့ၣ် ကတဲာ်ကတီၤတပသးလံဒီး လၢတၢ်ကဟဲညိဃီန့ၣ် ဘၣ်ဒီးဝဲဒၣ်စ့ကွီၤတၢ်အိၣ်တၢ်ဒီသဒၢန့ၣ် ကၠိဖိန့ၣ် တၢ်သီၣ်ထီၣ်ဖဲန့ၣ် ဖျီထီၣ်လီၢ်ခံဖဲန့ၣ် တကဒါခံကဒါန့ၣ်, ဝဲတီၢ်ကိးဖှီထီၣ်လၢကလုၢ်ဖးဒိၣ်လၢတၢ်သူၣ်ဒိၣ်သးဖျိးန့ၣ်, ဝဲဖးဆွဲဒီးဖးတဒီၣ်န့ၣ် ဆ့ၣ်နီၤက့ၤခံတတုၤလီၤန့ၣ်, တကၠိဖိန့ၣ် တၢ်ပိာ်မုၣ်န့ၣ် တၢ်ကလုၢ်သီၣ်ထီၣ်လံ, တၢ်တဲအီၤခွါဧၢ, ကၠီဧၢ, တဘၣ်လိၣ်ထွဲထီၣ်လၢတၢ်ချၢတဂ့ၤ, ဒီးခံမံၤတမံၤန့ၣ် တၢ်တဲအီၤဖုဧၢ ကီၢ်ကစၢ်ဧၢ, နမ့ၢ်ဒၣ်လၢထံကစၢ်ကီၢ်ကစၢ်န့ၣ်, တမံၤဂ့ၤတမံၤဂ့ၤန့ၣ် တဘၣ်လိၣ်မၤဆူးမၤဆါပှၤခံဂၤန့ၣ်တဂ့ၤ, အမ့ၢ်ဒၣ်ပှၤဂ့ၤလီၤ. ဝဲဘီၣ်သိၣ်ဖးဒိၣ်ဒုးန့ၣ် တၢ်ကဘၣ်ဝဲခွံပျၢ်ယဲနၤဧၢ, တပြံဘီၣ်သိၣ်တဒုနၤဧၢ. မ့မ့ၢ်လၢဖးသဒီၣ်န့ၣ် အဝဲနီၣ်ဘၣ်လၢညါပှၤသူၣ်က့သးပှၢ်န့ၣ် တဲအီၤတၢ်လၢဘီၣ်သိၣ်ဝံနၤန့ၣ် အဝဲသ့ၣ်န့ၣ် ဒိၣ်ဒိၣ်ဒိၣ်န့ၣ်ဒီးဘီၣ်သိၣ်မုၢ်ဆ့ၣ်မုၢ်ဂီၤန့ၣ် ကွၢ်န့ၣ်ဘၣ်နီၣ်တၢ်တဒုဒီးဘီၣ်သိၣ်ဝံနၤဒ်ကဲဃဲၤနၤဧၢ. ယၤဖိန့ၣ် ဘီၣ်သိၣ်ဒီးညီကပာ်က့ၤဝဲအဝဲသ့ၣ်န့ၣ် ညီလၢဝဲဘၣ်ခီတဖၣ်န့ၣ် တၢ်လဲၤတံၢ်ဝဲလၢတၢ်ပိာ်မုၣ်တဂၤန့ၣ်အိၣ်နၤဧၢ. ဝဲတဘျီန့ၣ် ဖါဆွဲန့ၣ် တၢ်တဲဝဲဒၣ် စးထီၣ်မ့ၢ်လၢအဝဲထံၣ်အတၢ်ပိာ်မုၣ်တဂၤန့ၣ် အဝဲတူၢ်ဘၣ်ဒ်သိးလၢအဝဲကွၢ်ဝဲဂ့ၤန့ၣ် အဝဲသူၣ်အိၣ်သးအိၣ်ဝဲတကၠိၢ်ယဲ လၢညါပူၤကွံာ်န့ၣ် ပကတဲမး လၢညါဘီၣ်ခါတုၤလၢအဝဲဖိသၣ်ခွါထီၣ် 20 ဘျဲၣ်န့ၣ် ဖဲဒူပူၤသဝီပူၤဒီး ပှၤပိာ်မုၣ်ပိာ်မၢၤဒီး ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါဒီး ဘၣ်ဒီးကအိၣ်ယဲၢ်လၢ အီၤန့ၣ် အသူၣ်တအိၣ်သးတအိၣ်ပှၤပိာ်မုၣ်ဘၣ်စ့နၤ. ဘၣ်ဆၣ်သနာ်က့န့ၣ် ပတုၤလၢအဝဲထံၣ်ဘၣ်ဝဲတၢ်ပိာ်မုၣ်တဂၤန့ၣ် ဒီးအဝဲတူၢ်ဘၣ်ဒ်သိးလၢအဝဲအဲၣ်ဘၣ်တၢ်ပိာ်မုၣ်တဂၤ ကၠိၣ်ယဲတဲမးတဲတဘၣ်လၢက့ၤလၢၤဘၣ်နၤ တဲအဖိစါန့ၣ် တဘျီန့ၣ်န့ၣ် ဖါဆွဲန့ၣ် အဝဲဂဲၤထၢၣ်ညါရီၤနၤ. လၢဂဲၤထၢၣ်ညါရီၤန့ၣ် ဖါသဒီၣ်တၢ်တဲအီၤဖျဲၣ် ခွါ နကျဲၤဖျဲၣ်တၢ်တဲအီၤ ဟ့ၣ် တဲဝဲသးကျဲၤမၤစၢၤဝဲဒၣ်ဒ့မုၣ်တဂၤန့ၣ်ထံ တၢ်တဲအီၤ. အါ လၢကထွဲတဟီၣ်ကလၢာ်ဒီး ဖါသဒီၣ်န့ၣ် ဖဲထၢၣ်န့ၣ် အါ ထံသိး နဖျုးဝဲတၢ်တဲအီၤ နမၤကြီကန့ၣ်တဂ့ၤဒၢ တကိးလဲၤတဂ့ၤလဲၤတဂ့ၤ တၢ်န့ၣ်တမ့ၢ်တၢ်လဲၤတၢ်က့ၤဘၣ်နီၤ. အါ တၢ်တဲအီၤခွါ တမ့ၢ်တၢ်လဲၤတၢ်က့ၤအမံၤ တဲဝဲဒၣ် မ့ၢ်ဘၣ်ဃးလၢခွါမုၣ်တဂၤန့ၣ်ဒုး ဝဲဘီသိၣ်တဒုန့ၣ် လဲၤလၢအအိၣ်ဒီးတၢ်က့ၤအ့ၣ်အီၤ တၢ်န့ၣ်ဒုး ဒီးတၢ်က့ၤအ့ၣ်ဒီး အယၤတဲဝဲဒၣ်မၤဘၣ်တဲဝဲဒၣ် ဟဲလၢခ့ပူၤလၢပှၢ်ပူၤယဲၢ် အရ့ဒိၣ်ကတၢၢ်လၢပကဘၣ်ဒီသဒၢလီၤပကစၢ်သး. တဘျီန့ၣ် ဖါဆွဲန့ၣ်ကွၢ်ကၠီယဲၢ်န့ၣ် ပှၤတၢ်တဲသူၣ်ပိၢ်သးဝး သူၣ်ကိၢ်သးဂီၤတၢ်ပိာ်မုၣ်တဂၤန့ၣ်အဂီၢ်ယံၤ ဖဲဖိန့ၣ် ဘီသိၣ်တဒုန့ၣ် လဲၤတုၤန့ၣ် တၢ်ဖိဝဲတၢ်ပိာ်မုၣ်န့ၣ် လၢတၢ်ဖိဝဲတၢ်ပိာ်မုၣ်တဂၤန့ၣ် တၢ်ပိာ်မုၣ်န့ၣ် စိလိာ်သးရဲ စိလိာ်သးန့ၣ် တၢ်တဲဘီသိၣ်ဒုန့ၣ် တဖိပှီၤတဘၣ်နၤဧၢ ကၠီဖိန့ၣ် တၢ်ကလုၢ်န့ၣ်သီၣ်ဒီးလံ တၢ်ပိာ်မုၣ်န့ၣ် တၢ်တဲအီၤကီၢ်ကစၢ်ဧၢ မၤက့န့ၣ်တဂ့ၤ တဲဝဲဒၣ် သးတအဲၣ်ဒိးထီဒုၣ်ထီဒါလၢနၤဘၣ် တၢ်တဲအီၤ ပှၤဘီသိၣ်န့ၣ် ကိးဖှီတၢ်လၢကလုၢ်ဖးန့ၣ် တအိၣ်ဖှီၣ်န့ၣ် ပှၤဘီသိၣ်န့ၣ် တၢ်ပျၢၤလံ တၢ်ပျၢၤ တပျၢၤတပျၢၤန့ၣ် ပှၤဖးဆွဲကနၣ်ဃိတလိၤညါလၢၤဘၣ်. အံၤဒ်တၢ်ပိာ်မုၣ်န့ၣ် တၢ်ဖျါဒ်လီၤဘှံးန့ၣ် ဖးဆွဲန့ၣ် တၢ်တဲဒ်သိးသူၣ်ကိၢ်အူသးကိၢ်အူယဲၢ်န့ၣ် အိၣ်က့ၤတသ့ဆိက့ၤတသ့လၢၤဘၣ်. တဘျီညါလၢတၢ်သူၣ်ကိၢ်သးဂီၤလၢတၢ်ပိာ်မုၣ်တဂၤအဂီၢ်န့ၣ် ပှၤဖးဆွဲန့ၣ်ဒီး သူၣ်ဟဲဒူထီၣ်သးဟဲဒူထီၣ်လၢကျဲဒ်လဲၣ်တဘၣ်ဘၣ်. ပှၤလၢဖးဆွဲ ဖးတတီၢ်န့ၣ် တချုးထၢသးဘၣ်န့ၣ် ဖးဆွဲန့ၣ်ထွဲထီၣ်လၢတၢ်ချၢနၤ ဖးဆွဲလဲၤထွဲထီၣ်ဖဲတၢ်ချၢန့ၣ် ယၤဖိလဲၤဘိးကတုၤန့ၣ် ပှ့ၤတၢ်ပိာ်မုၣ်န့ၣ် တၢ်ကဲထီၣ်က့ၤလၢဂုၢ်တဘိနၤဧၢ, ဂုၢ်တဘိန့ၣ် တၢ်တဲတၢ်ဘံဝဲဘီသိၣ်တဒုန့ၣ်, ပှၤဘံဝဲဘီသိၣ်ဒုန့ၣ် ဘီသိၣ်ဒုန့ၣ် ဂဲၤပျုၢ်လံ, ဂဲၤပျုၢ်န့ၣ် တၢ်တပျၢ်ဖိန့ၣ် ဘီသိၣ်န့ၣ် ကျးလီၤတီတီ ဖဲဂုၢ်တဘိန့ၣ်အလီၢ်န့ၣ် ဖြးလၢကျးလီၤဝဲမဲာ်တုၤန့ၣ် ဖးဆွဲန့ၣ် ပှံထီၣ်တၢ်ပှၢ်တၢၢ်န့ၣ် တၢ်သူၣ်ပျံၤတၢ်သးပျံၤတၢ်ဒ်လီၤမၢ်လၢာ်ကၠီ တၢ်သူၣ်ဒ့ဒိသးဒ့ဒီန့ၣ် ခီဖျိကွၢ်အၢ တၢ်အ့ၣ်ဝဲဒၣ်ဂုၢ်တဘိန့ၣ်လံ. ယၤဖိန့ၣ် ဖးဆွဲဟဲဃီၤဖြီဖြီန့ၣ် ဖးဆွဲဒုးတဲအါတဲစှၤဘၣ်စ့နၤ, ကၠီဖိန့ၣ် တယါတၢ်ဒီဘၣ်ဘၣ်န့ၣ် ဖးပျဲၢ်ဆဲးလီၤတီတီဝဲဘီသိၣ်ဒုန့ၣ် ချၢဃံဒီးချၢဃံန့ၣ် ကၠီ ဝဲဘီသိၣ်န့ၣ် ကိးဖှီတၢ်ထံၣ်န့ၣ် အပျၢ်က့ၤဝဲအမဲာ်န့ၣ် အပျၢ်က့ၤဝဲအမဲာ်န့ၣ် ပှၤဖးဆွဲန့ၣ် ဂုာ်မၤလီၢ်ခံရီၤနၤဧၢ, ပှၤလၢဂုၢ်တဘိန့ၣ် တၢ်ဝဲတုၤလၢဘီသိၣ်တဒုန့ၣ် တၢ်အ့ၣ်အီၤဝံၤတၢ်ပျၢ်ဘျီဒ်န့ၣ် ပှၤဒီးဂုၢ်တဘိန့ၣ် မၤသးဂံၢ်ဘါလီၤကၢ်ယံၤ ထိၣ်လီၤကစၢ်သးတစဲးဖိဘျီန့ၣ် ဘီသိၣ်န့ၣ်ဂဲၤပျုၢ်တၢ်နၤဧၢ, တုၤလၢဘီသိၣ်ဒုန့ၣ် ဂဲၤပျုၢ်ဒီးတပျၢ်က့ၤလၢဂုၢ်တဘိန့ၣ် တၢ်ဘံအီၤဝံၤန့ၣ် ဖးပျဲၢ်ကွၢ်ဃီၤလၢဖးဆွဲန့ၣ် ကိးဖှီတၢ်လၢကလုၢ်ဖးဒိၣ်န့ၣ် ဒ်သိးဘၣ်ဒီးသူၣ်အ့န့သးအ့န့ဒီး တအီၣ်ဘၣ်ဆူးတအီၣ်ဘၣ်ဆးဘၣ်တကၠိကၠိယံၤ တဆိဖိန့ၣ် ကဟဲတဖိဃီၤလၢဖးဆွဲနၤဧၢ, လၢကဟဲတဖိလၢဖးဆွဲန့ၣ် ဂုၢ်တဘိန့ၣ် တၢ်တဲပိၢ်စၢ်ဒ်သိး အဝဲဘံဒီးဝဲဖဲဘီသိၣ်တဒုန့ၣ်အခီၣ်န့ၣ်, ဘံဒီးဖဲဘီသိၣ်ဒုန့ၣ်အခီၣ်န့ၣ် ပှၤဘီသိၣ်တဒုန့ၣ် တၢ်တဲအပှၤ အဝဲကဟဲတဖိဝဲတဖိအီၤတန့ၣ်န့ၣ်, လၢဂုၢ်ဘိန့ၣ် တၢ်ဘံလၢအခီၣ်ဒီး ကၠီဖိန့ၣ်ဂဲၤပျုၢ်လံ, ဂဲၤပျုၢ်တဂဲၤပျုၢ်တဆ့ဆိဖဲန့ၣ် တထံၣ်ထံၣ်ခံထံၣ်ထံၣ်န့ၣ် ခီၣ်တပျၢ်လိာ်နၤ, ခီၣ်တပျၢ်လိာ်န့ၣ် ဖးပျဲၢ်ကဟဲတဖိဃီၤလၢဖးဆွဲန့ၣ်, လၢကဟဲတဖိဃီၤလၢဖးဆွဲန့ၣ် ယၤဖိန့ၣ် ဖးသဒီဟဲတုၤန့ၣ် ဟ့ၣ်ခွါတဝဲဒၣ်, တဲကတၢၢ်န့ၣ် ဖးဆွဲန့ၣ် ကိးဝဲညါဒီး ဒီတၢ်အူတၢ်ပီဖဲန့ၣ် လဲၤညါဖှံ ဝဲလဲၤလိၤလိၤဝဲဖဲဖးဆွဲနၢ်တကံၤထံးန့ၣ် ဖးသဒီဒီဘ့ၣ်န့ၣ်, လိၣ်ဂ့ၤပသဲသၣ်ဘ့ၣ်လီၤ မ့ၢ်နွံအဘၣ်ဝဲပှၤတနၢ်ကုယလၢနၤ, လိၣ်ပှၤတၢ်ကွဲးဂီၤညါဆွံဘၣ်ဒီးကွဲးတၢ်ဘျၢဒီးယနၤဧၢ ဖးသဒီန့ၣ်, ကွဲးဒီးတၢ်အူတၢ်ပီဘ့ၣ်န့ၣ် ဘၣ်တီတီဝဲဖဲဘီသိၣ်တဒုန့ၣ် အစုဘ့ၣ်မဲာ်ညါတကပၤန့ၣ် ကၠီဖိန့ၣ်လီၤအီၣ်ကြးညါ လီၤအီၣ်ကြးပူၤန့ၣ် ပှံဒီးတၢ်ကိးဖှီတၢ်လံ ဂဲၤပျုၢ်ကဂဲၤထၢၣ်နၤဧၢ, လၢကဂဲၤထၢၣ်န့ၣ် တၢ်ပဲဂုၢ်တဘိန့ၣ် ဟဲတုၤဝဲလၢခီၣ်ထံးန့ၣ် တၢ်ဂုၢ်လါလါတဘိန့ၣ်ကသ့ၣ် တမ့ၢ်ဂုၢ်သ့ၣ်လၢမုၢ်ဆ့ၣ်မုၢ်ဂီၤယဲဘၣ် တၢ်န့ၣ် ကကဲတၢ်ကစူၤကစၢ်တကၠိကၠိယဲလီၤ. ပှၤတဘျီန့ၣ် လၢဂုၢ်လၢဘီသိၣ်ဒုန့ၣ် ကဂဲၤထၢၣ်န့ၣ် ဂုၢ်တဘိန့ၣ် ဟဲတုၤန့ၣ် ဂုၢ်တဘိန့ၣ် အဘ့ၣ်လံ. ပှၤတၢ်ဘံတ့အီၤစးထီၣ်လၢအမိၢ်ပှၢ်ဒီးအစုဒီးခီၣ်န့ၣ် အိၣ်ဒီးက့ၤခိၣ်သၣ်ဃံတဖျၢၣ်ဒီး ဂဲၤပျုၢ်သ့ၣ်ဂဲၤပျုၢ်န့ၣ်ဘျီ, ဂုၢ်တဘိန့ၣ် အတၢ်ဘံဝဲဒ့ယံာ်ဒ့ဃ့ထီၣ် ဒ့ယံာ်ဒ့ဃ့ထီၣ်နၤဧၢ, ဘီသိၣ်တဒုန့ၣ် တၢ်ဝဲတၢ်ပူၤလီၢ်ပူၤတ့ၢ်ဖဲပှၤဆဲးဘၣ်ဒီးဒီးန့ၣ် သွံၣ်လီၤပှီၤယုၢ် တပျၢ်ဖိန့ၣ် ဖးဆွဲန့ၣ် ကွၢ်ထီၣ်ဝဲဒၣ်ဖးသဒီမ့ၢ်သးန့ၣ် တၢ်တဲအီၤခွါဧၢ တၢ်ဘျုးလီၤနၤဧၢ, ဝ့ၢ် တၢ်ဘျုးတၢ်ဘျးရ့တၢ်တဲအီၤကဲ, က့ၤဝဲနုာ်လၢစ့ကွီၤပူၤတခီတၢ်တဲအီၤ, တၢ်ဂ့ၢ်တၢ်ကျိၤတဘၣ်ဆဲးဃါလၢၤဘၣ်လၢၤဘၣ်. ဟဲဒီးဖးဆွဲဂဲၤထၢၣ်တဘၣ်ဆဲးဃုာ်တဘၣ်ဆဲးဃါက့လဲၣ် တဲဝဲဒၣ်လၢဂုၢ်တဘိန့ၣ်ဃိလီၤတၢ်မၤစၢၤဝဲန့ၣ်, တဘျီန့ၣ် ဖးဆွဲန့ၣ် မဲာ်သၣ်ချံလဲၤကျ့ဘၣ်လၢဂုၢ်တဘိဖဲဘီသိၣ်အ့ၣ်အီၤအမဲာ်လီၤန့ၣ်, အတၢ်သွံၣ်လီၤညါရဲၣ်ရဲၣ်ဘၣ်ဒီးအတၢ်ကဆါဒ့ကဆါဃးဃ့ညါယဲနၤဧၢ, ဖးဆွဲကွၢ်ဂီၤန့ၣ် ဒ်သိးသူၣ်တမုာ်သးတမုာ်ဘၣ်တကၠိယဲ ဂုၢ်တဘိန့ၣ် အတၢ်ဘံဝဲဒၣ်ဘီသိၣ်တဒုန့ၣ် ဂုၢ်တဘိန့ၣ် အတၢ်မဲာ်သၣ်ချံန့ၣ် ကွၢ်တၢ်လၢဖးဆွဲအီၤန့ၣ်, တၢ်ကွၢ်တၢ်ဒ်သိးအတၢ်ဂံၤဂံၤခိၣ်တကၠိယဲနၤဧၢ, ဘၣ်ဆၣ်သနာ်က့န့ၣ် ဖးဆွဲန့ၣ်လၢတၢ်သူၣ်ကိၢ်သးဂီၤလၢဂုၢ်တဘိန့ၣ် ဖီခိၣ်န့ၣ်, ဖးဆွဲန့ၣ်ဂဲၤထၢၣ်ရီၤ ဖီထီၣ်ဒီးဝဲဒီတဘ့ၣ်န့ၣ် ဖဲဘီသိၣ်တဆ့ဝဲဖျိးန့ၣ်, ဖီထီၣ်က့ၤဝဲ အဝဲဒၣ်ဒီတဘ့ၣ်န့ၣ်န့ၣ် တမ့ၢ်လၢကစၢ်ဘၣ်လၢ အဝဲဒၣ်ဖးသဒီဖဲဒီတဘ့ၣ်န့ၣ်, ထုးထီၣ်ဒ်န့ၣ် ဖးပျဲၢ်လဲၤဃီၤဖြီဖြီ ဟ့ ဖးသဒီတၢ်တီလဲၤမၤပျုၤတၢ်တဲအီၤခွါဧၢ လီၤဘၣ်ယိၣ်ရၤမးနၤန့ၣ်, ပှၤဘီသိၣ်ဒုန့ၣ် ကဂဲၤပျုၢ်ဂဲၤပျုၢ်န့ၣ်ဘၣ်, ဘၣ်ဆၣ်ခိၣ်သၣ်ဃံတဖျၢၣ်န့ၣ် ဟူးန့ၢ်ဒ်နၤဧၢ, ခိၣ်သၣ်ဃံန့ၣ် အါထီၣ်ညါကိာ်ပူၤန့ၣ် ဖးလဲၢ်ဘၣ်ဒီးမ့ၢ်ကမၢဝဲပှၤတဂၤန့ၣ် ခိၣ်သၣ်ဃံဒ်ဘၢလိာ်ညါဒီး အါထီၣ်ကိာ်ပူၤဖးလဲၢ်န့ၣ် ပှၤဝဲဃီၤတကုာ်န့ၣ် အဝဲပတုာ်ညါဖျိ ပှၤသးတနီၤညါ တူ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 န့ၣ်, ဂုၢ်တဘိန့ၣ် အတၢ်ဂံၢ်ခိၣ်လဲၤလိၤ အတၢ်ဂံၢ်ခိၣ်ဒ်သိးတမၢဝဲတၢ်ဟဲဘၣ်နၤဧၢ, ကကုၢ်ဒီးဘီသိၣ်ဒ်န့ၣ် ကျးမ့ၢ်ချုးဒံးဘၣ်ဒီးကသ့နၤတဲအဖိစၢ်န့ၣ်, ဝါ, ဒီးဖါဆွဲၣ်န့ၣ် ကွၢ်ထီၣ်တၢ်န့ၣ်, သူၣ်ပိၢ်သးဝးပျံၤဒ်ပျံၤလၢကယီယီညါနၤ, တမၢကွၢ်ဖဲလၢဂုၢ်တဘိန့ၣ် အတၢ်သွံၣ်လီၤရဲၣ်ရဲၣ်ဘၣ်ဒီးတၢ်တူၢ်ဘၣ်တၢ်န့ၣ်ဒုး တမံၤယဲနၤ, ဖါဆွဲၣ်န့ၣ် ကွၢ်ပာ်ဆူထီၣ်သးန့ၣ် ဖံယါဖိန့ၣ်ဟဲဃီၤပြီပြီဒွးလၢကဆဲးလီၤတီတီဖဲဘီသိၣ်ဒုးဒ်န့ၣ် ခိၣ်သၣ်ဃံလီၤ, တယၢ်ထီၣ်ဒီဘၣ်ဘၣ်န့ၣ် ဖါဖျဲၣ်ကးတၢ်အၢလီၤန့ၣ် ကၠိဖိန့ၣ် ဘီသိၣ်ဒုးန့ၣ် တဆဲးခိၣ်သၣ်ဃံန့ၣ် အဒီန့ၣ်တပျၢ်လဲၤဆဲးကဒါဘၣ်လၢ ဘီသိၣ်န့ၣ် ကိးဘိထံးန့ၣ် ထူ ကိးဖှီၣ်တၢ်လၢကလုၢ်ပှၤဒီးန့ၣ် ပှၤတၢ်တွဲဘီသိၣ်ဒုးန့ၣ် ပှၤဂဲၤပျုၢ်နာ်က့သ့ၣ်ဂံၢ်တအိၣ်ဘါတအိၣ်လၢၤဘၣ်, ပှၤတအုၣ်လၢၤဘၣ်ဒီတၢ်အူတၢ်ပီန့ၣ် ဘၣ်တီတီကိးဘိဒီးကိးဘိလီၤန့ၣ် ဖါဆွဲၣ်န့ၣ်လီၤဃံထံးခံညါထၢၣ်, သးတဖိညါဃူဃူဃူ, တဘျီန့ၣ် ဘီသိၣ်ဒုးန့ၣ်ဂဲၤပျုၢ်တထံၣ်ခံထံၣ်န့ၣ် တၢ်တွဲပှၤလီၤ ပှၤဝဲဒၣ်တကသါန့ၣ် အိၣ်ညါက့ၤဘှ့ၣ်ယုၢ်လၢနၤ ဘၣ်ဒီးကသံလၢဒီး ဖံယါဖိန့ၣ်ဂုၢ်တဘိန့ၣ် ထိၣ်လီၤကစၢ်သးကယီကယီကယီန့ၣ် ကဲထီၣ်က့ၤလၢတၢ်ပိာ်မုၣ်တဂၤန့ၣ်, ဝဲတဝဲတၢ်ပိာ်မုၣ်န့ၣ် ကွၢ်ကဒီးလၢဖါဆွဲၣ်အီၤန့ၣ် အတၢ်ဟ့ၣ်ဒၣ်ဒီးတၢ်နံၤကမှံ တမ့ၢ်လၢတၢ်သူၣ်ဒိၣ်သးဖျိးဘၣ်, တမ့ၢ်လၢတၢ်အၢတၢ်သီပူၤဘၣ်. တဘျီန့ၣ် ဖါဆွဲၣ်ကွၢ်ဃီၤန့ၣ် တၢ်ပိာ်မုၣ်န့ၣ်ဟၢဖၢန့ၣ် အတၢ်သွံၣ်လီၤညါရီရီဘၣ်ဖဲဘီသိၣ်အ့ၣ်ဝဲလီၢ်န့ၣ်နၤဧၢ, ဖါဆွဲၣ်န့ၣ်ဟဲစံၣ်ဃီၤညါပြူပြူပြူ တၢ်တဲအီၤခွါမုၣ် ဒ့မုၣ်ဒွဲ, တၢ်နဘၣ်ဒိဖးနးညါဒီး ကၠီဖိန့ၣ်ဝံအီၤထီၣ်လၢအစံဒုကီၢ်လိၤန့ၣ် တဲဝဲဒၣ် ကဒ်သိးတၢ်ဂီၤတဘ့ၣ်တစဲးဝဲယၤဒီး ဆိကမိၣ်အလါ, တဘျီန့ၣ် တၢ်တဲဝဲဒၣ်ပှၤတွံၢ်အီၤထီၣ်တၢ်ပိာ်မုၣ်တဂၤန့ၣ် ဝဲဒီးဖါသဒီဟဲစံၣ်တူတူဝဲခွါ, မၤမနုၤလဲၣ်တၢ်တဲအီၤ က့ၤဃီထီၣ် က့ၤဃီထီၣ်ဒွဲ က့ၤဃီလၢ ပအိၣ်တၢ်လီၢ်လၢန့ၣ်ဟီတၢ်တဲအီၤ ပှၤဖါဆွဲၣ်ဒီးတကနၣ်ဃုာ်လၢၤဘၣ် အသကိးကွဲးဖျဲးကွဲးကွဲးန့ၣ် ကွၢ်လၢကွဲမုာ်ကွၢ်လၢကွဲးကဲလီၤနၤဧၢ, ပှၤတဘျီန့ၣ် ဖါဆွဲၣ်န့ၣ်ကွၢ်ဃီၤတၢ်ပိာ်မုၣ်န့ၣ်ဒီး ဖါဆွဲၣ်န့ၣ်မဲာ်ထံလီၤတဘိဘိန့ၣ် သူၣ်ကညီၤသးကညီၤဝဲတကၠိၣ်ယဲနၤဧၢ တၢ်တူၢ်ဘၣ်က့ၤတဲဝဲဒၣ်န့ၣ် စးထီၣ်လၢနီၢ်ဆံးဂၤတုၤလၢဖိသၣ်ခွါထီၣ်အံၤန့ၣ် တၢ်တူၢ်ဘၣ်က့ၤန့ၣ် တတူၢ်ဘၣ်နီတဘျီဘျီလၢသူၣ်ကိၢ်သးဂီၤလၢပှၤဂီၢ်လၢလီၤတိၢ်လီၤဆီယဲန့ၣ် လီၤတိၢ်လီၤလးယဲန့ၣ် ဝံတၢ်ပိာ်မုၣ်န့ၣ်တၢ်ကွၢ် တၢ်မံသၣ်နံၤလီၤကမူကမူဒီး ဖါဆွဲၣ်ကွၢ်န့ၣ် ကဲတၢ်တဲအီၤဒ့မုၣ်, နတၢ်ဒ်နဘၣ်ဒိဖးနးညါဒီး ဖါဆွဲၣ်န့ၣ်ဖီလီၤဝဲတၢ်ပိာ်မုၣ်ဟၢဖၢန့ၣ် တၢ်တဲအီၤကၠီဧၢ သးဝဲဒၣ်ဒ်သးတဘၣ်ဒိထဲန့ၣ်တၢ်ဘၣ် တၢ်တဲအီၤတဘၣ်တၢ်နီတမံၤဘၣ် အိၣ်ဘှံးအိၣ်သါတယံာ်တမီၢ်န့ၣ် သးတၢ်န့ၣ်ဘျါလီၤ တၢ်တဲအီၤတလိၣ်ကိၢ်န့ၢ်သးဂီၢ်တဂ့ၤ ဘၣ်ဆၣ်သနာ်က့ဒ်သးမၤစၢၤနၤတၢ်တဘျီန့ၣ်လံ ဒီးသးကမၤစၢၤကဒီးနၤလၢလီၢ်ခံကတၢၢ်တဘျီ တၢ်တဲအီၤ ဖါဆွဲၣ်တၢ်တဲအီၤဒီးမၤစၢၤကဒီးလၢလီၢ်ခံကတၢၢ်တဘျီမနုၤလဲၣ် တၢ်တဲအီၤခွါမုၣ်, ကဲ တၢ်တဲအီၤခွါဧၢ, နသုခံဂၤန့ၣ် ဒီးသုကဘၣ်ထွဲးထီၣ်ဖဲပှၢ်ဖးဒိၣ်တဘ့ၣ်အပူၤလၢအချ့လၢအဆိလီၤ. အံၤက့ၤ က့ၤကျဲတၢ်တဘိအံၤ တဲဝဲကျဲအိၣ်ဂ့ၤတိၢ်ဂ့ၤသးန့ၢ်နၤ ကျဲလိၤလိၤသးကနၢန့ၣ် တဘၣ်လိၣ်က့ၤက့ၣ်က့ၤ ကၠါဖၠးတၢ်နီတမံၤ, သုမ့ၢ်ထံၣ်လၢကျဲဒ်သိးအိၣ်ဒီးသ့ၣ်ဖူမနုၤဖူန့ၣ် သုတဘၣ်လိၣ် စၢ်တရံးစၢ်ကပၤက့ၤဘၣ်, တဲဝဲလဲၤလိၤလိၤဖဲတၢ်လီၢ်တၢ်ကျဲန့ၣ် တဲဝဲသုမ့ၢ်ထံၣ်လၢကျဲဆဲးဖးဒိၣ်န့ၣ် သုတဘၣ်လိၣ်ခွဲးရ့ၣ် လဲၤလိၤလိၤတၢ်တဘိအံၤဘၣ်လံ တၢ်တဲအီၤ, ထဲန့ၣ်တဲမးဒီးသုကက့ၤထီၣ်က့ၤဘၣ်လၢသုတၢ်လီၢ်တၢ်ကျဲလီၤ. ဖါသဒီၣ်န့ၣ်ကနၣ်တၢ်ဃဲးဃဲးဒီး တၢ်တဲအီၤဒ့မုၣ်, မ့ၢ်ဒၣ်အံၤ နနဲၣ်ပၠးဝဲကျဲဘိအံၤဘၣ်တၢ်ယၤတၢ်တဲအီၤ, ဘၣ်လီၤ တၢ်တဲအီၤကၠီ သးတလံၣ်အီၤတလီနသုဘၣ်, သးကွၢ်နသုခံဂၤသုမ့ၢ်ဒၣ်လၢပှၤကညီလၢအဂ့ၤအဝါလီၤ တၢ်တဲအီၤ ဒီးကကဲတၢ်ဒီးတၢ်အံၤ က့ၤညါလၢမုၢ်နၤတၢ်ခံးယဲၢ်ဘၣ်ကပ့ၢ်ဧါနၤ ဖါသဒီၣ်တၢ်တဲအီၤ, သုကဘၣ်က့ၤလၢအချ့အဆိလီၤ, တချုးလၢမုၢ်ဟဲထီၣ် မုၢ်ဝါတုၤမုၢ်ဟဲထီၣ်ဒံးဘၣ်န့ၣ် သုကဘၣ်က့ၤထီၣ်က့ၤလၢပှၢ်တဘ့ၣ်အံၤ ပှၢ်မုၢ်သီထိတဘ့ၣ်အပူၤလၢအချ့လၢအဆိလီၤ. ဘၣ်မနုၤဃိလၢန့ၣ် တၢ်လၢဘီသိၣ်တဒုန့ၣ် တဲကတၢၢ်န့ၣ် ကွၢ်ဃီၤဘီသိၣ်တဒုန့ၣ် ဘီသိၣ်ဒုန့ၣ် တၢ်ကဲထီၣ်က့ၤလၢဖုအသံးတပၤန့ၣ် တဘျီန့ၣ် ဖါဆွဲၣ်ဒီးဖါဒီဒီန့ၣ် ကၠီထံမၤသးညါနၤဧၢ, တဘျီန့ၣ် တၢ်ပိာ်မုၣ်န့ၣ် ဆဲးတဲကတၢၢ်အီၤန့ၣ်, ကဲတၢ်တဲအီၤကၠီဧၢ, တၢ်လၢနသုမၤသံအဘီသိၣ်ဝံနါဒုန့ၣ် လၢညါခီၣ်ထံးခီၣ်ဘိန့ၣ် ပှၤမၤသံတန့ၢ်နီတဂၤဘၣ်. တၢ်လၢဘီသိၣ်ဝံနါတဒုန့ၣ် အိၣ်ဒၣ်ဖဲတၢ်လီၢ်တၢ်ကျဲဝဲန့ၣ် န့ၣ်လၢအနံၣ်လၢ 100 200 လံ, တမ့ၢ်ဒ်သိး ဘီသိၣ်ဝံနါမုၢ်ဆ့ၣ်မုၢ်ဂီၤလၢအဂုၤအဂၤသ့ၣ်တဖၣ်န့ၣ်မး တၢ်တဂၤန့ၣ် ကဲဒၣ်လၢကီၢ်ကစၢ်လီၤ. အိၣ်ဒၣ်တၢ်လီၢ်တၢ်ကျဲဝဲန့ၣ် နမၤသံခါခါန့ၣ် ဘၣ်ဆၣ်သနာ်က့ ပတုၤလၢမုၢ်ဝါထီၣ်မုၢ်ဟဲထီၣ်လီၤန့ၣ် အဝဲနီၣ်ထီၣ်က့ၤအသးလီၤ. တၢ်တဲအီၤ ခါခါဒ်တၢ်ဆၢကတီၢ်တအိၣ်လၢနသုဂီၢ်အါအါလၢၤဘၣ်, ထွဲးထီၣ်က့ၤလၢချ့လၢဆိ. ပှၤတဘျီန့ၣ် ဖါတဒီန့ၣ် ပှၤအၢ မ့မ့ၢ်ဒ်န့ၣ် မ့ၢ်ဘၣ်ဖျီလီၤ တၢ်တဲအီၤခွါ, ဖျီဃီဖျီဃီတဝဲဒၣ် ကဝ့ထီၣ်ဝဲဖါဆွဲၣ်စုန့ၣ် ဖါဆွဲၣ်န့ၣ် တဆဲးညါစုဖျိနၤ တၢ်တဲအီၤခွါဧၢ, မ့ၢ်က့ၤန့ၣ် မ့ၢ်န့ၣ်မ့ၢ်တဝဲဒၣ်, နက့ၤန့ၣ် နကပာ်တ့ၢ်က့ၤဒ့မုၣ်တဂၤယဲယဲလၢ တၢ်တဲအီၤ ဒီး နၤအီၣ်ခီယဲန့ၣ်တဂ့ၤ တၢ်တဲအီၤ လၢပှၢ်မုၢ်သီထိပူၤ ကကုၢ်ဒီးကဲကဒီးတၢ်အၢတၢ်သီဒီး တမံၤမံၤန့ၣ် ပသးသမူမ့ၢ်ပူၤန့ၣ်ကဲလံ တၢ်တဲအီၤ. ဖါဆွဲၣ်တၢ်တဲအီၤခွါဧၢ, တၢ်လၢပကဲထီၣ်ပှၤကညီန့ၣ် ပကဘၣ်သ့ၣ်ညါပှၤဘျုးပှၤဖှိၣ်ယဲ, အအံၤပမ့ၢ်ကဲထီၣ်ဘၣ်ဖုးန့ၣ် ပမ့ၢ်ပူၤဖျဲးန့ၣ်ဒုး မ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့န့ၣ် ဒ့မုၣ်အိၣ်တ့ၢ်လၢလီၢ်ခံဒီး ဘီသိၣ်ဝံနါကီၢ်ကစၢ်တဂၤဒီး ကမၤအီၤကဲလဲၣ်ကဲလီၢ်န့ၣ် တသ့ၣ်ညါဘၣ်. ဘၣ်သ့ၣ်သ့ၣ်တၢ်ကအ့ၣ်သံတၢ်ကမၤသံဘၣ်ဖုးအီၤ ဒ်ပှၤမၤစၢၤပသးသမူဒီး ပကကွၢ်ကပၤယဲတသ့ဘၣ်, တၢ်တဲအီၤသးကဘၣ်က့ၤထီၣ်ကွဲအီၤလီၤ. ဝါ, ဖးတဒီခိၣ်သၣ်ဃံသးမနၤသးတကဲနၤဒီး တၢ်တဲအီၤခွါဧၢ, တမံၤတမံၤဒီး ဟးလၢခ့ပူၤလၢပှၢ်ပူၤ ဟးနာ်အီၣ်ကြီကဲန့ၣ်, ဒီးခံမံၤတမံၤဒီး နထံၣ်လီၤမ့ၢ်ဧါ, တၢ်ပိာ်မုၣ်တမ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒ်သိးနၤပှၤဘၣ်, တၢ်တဲအီၤ, အတၢ်လီၢ်တၢ်ကျဲအိၣ်ညီနုၢ်ဝဲဒီး အဝဲကွၢ်ကျဲၤဝဲဘၣ်လီၤ. ခါခါန့ၣ် အရ့ဒိၣ်လၢပကစၢ်သးသမူတကိး တၢ်တဲအီၤ တၢ်ပိာ်မုၣ်တၢ်တဲအီၤမ့ၢ်လီၤ, တၢ်တဲအီၤခွါဧၢ, မံၤမ့ၢ်ဒီးတကိးခွါတဲနၤအသိးန့ၣ် ထွဲထီၣ်က့ၤလၢချ့လၢအဆိ. ဖါဆွဲတၢ်တဲအီၤတပ့ၢ်ဘၣ်, တၢ်တဲအီၤခွါမုၣ်, တမံၤတမံၤဂ့ၤန့ၣ် ကၠီဒဲး, အအံၤဒုး သးကဘၣ်က့ၤကွဲနၤလီၤ. တဘျီန့ၣ် တဝံၤဝဲထီၣ်တၢ်ပိာ်မုၣ်န့ၣ် က့ၤပံပံကပၢ်ပၢ်ကဲ, တၢ်တဲအီၤခွါမုၣ်, သးကက့ၤကွဲဃုာ်နၤလီၤ. သးတအဲၣ်ဒိးပာ်တ့ၢ်နၤဖဲဘၣ်, မ့ၢ်ပာ်တ့ၢ်နၤဘၣ်ဖုးဖဲဒုး, တၢ်အၢတၢ်သီတၢ်သံတၢ်ပှၢ်ဒုးကကဲထီၣ်ဘၣ်ဖုးလၢနၤ တၢ်တဲအီၤ တဘျီန့ၣ် တၢ်ပိာ်မုၣ်န့ၣ်နံၤဒီး ကမူၣ်ကမူၣ်ကမူၣ်တကွၢ်ဝဲဒၣ်ဖါဆွဲန့ၣ်, ဖါဆွဲန့ၣ်ကွၢ်ဝဲတၢ်ပိာ်မုၣ်အမဲာ်သၣ်ချံမုၢ်နဖျါကနဲ တၢ်သူၣ်ကိၢ်သးဂီၤတၢ်လၢအဂီၢ်အံၤလီၤ. ဝါဖါဆွဲန့ၣ်ကွၢ်ဖါတဒီမဲာ်သၣ်ခွါဧၢ, ဒ်လဲၣ်ဒ်လဲၣ်ဂ့ၤဒ် နကဆိကမိၣ်ဆိကမးသးယဲလဲၣ် နကတဲပိာ်တဲအါ နကဆိၣ်နကထုသးဒီး သးတတဲနၤတၢ်နီတမံၤဘၣ်. ဒ်လဲၣ်ဒ်လဲၣ်ဂ့ၤန့ၣ် သးကဘၣ်က့ၤထီၣ်ကွဲဝဲဒၣ် ခွါမုၣ်အတုၤလၢန့ၣ် တဲဝဲဒၣ်. ဝါ, ဖါတဒီဒုး တဲဝဲဒၣ် မ့ၢ်ဘၣ်သးက့ၤကွဲန့ၣ် က့ၤကွဲကဲမ့ၢ်နဖျိးတခီတၢ်တဲအီၤ, ခံမံၤတမံၤနမ့ၢ်က့ၤကွဲဒီးဘၣ်ဒီးကကိးညါတစဲး ကျဲဖျဲးဘိဖျဲးဘိ, က့ၤတဲပျးဝဲကျဲတဲဝဲဒၣ်. တဲကတၢၢ်န့ၣ် တၢ်တဲဝဲဒၣ်ဖါသဒီန့ၣ် က့ၤလၢတၢ်မဲာ်ညါန့ၣ် ဖါဆွဲန့ၣ် တဝံဒီးဝဲတၢ်ပိာ်မုၣ်န့ၣ် ပဲဒီးဝဲဖဲအစုလၢဖံဘၣ်ခိၣ်န့ၣ်, က့ၤတွံၢ်ဝဲဖဲန့ၣ် ကယီယီ, ကယီယီန့ၣ် က့ၤဒီးက့ၤ, က့ၤဒီးက့ၤ, က့ၤဒီးက့ၤန့ၣ် ပှၤက့ၤန့ၣ် တၢ်တ့တၢ်ဖဲန့ၣ် တနၣ်ရံၣ်ခံနၣ်ရံၣ်ဖဲန့ၣ်က့ၤနၤ, ပှၤတဘျီန့ၣ်က့ၤ က့ၤမ့ၢ်တဲလၢဖုန့ၣ် ဘူးထီၣ်လၢမုၢ်ဝါထီၣ်ပံလ့ ပံလ့ ပံလ့လီၤန့ၣ် အဝဲသ့ၣ်သ့ၣ်သၢန့ၣ် ထွဲထီၣ်က့ၤဖဲပှၢ်မုၢ်သီထိဘ့ၣ်န့ၣ် ဝၢ်ဘးခီန့ၣ် ယီၢ်လီၤကဒီးလၢပှၢ်မုၢ်ဆ့ၣ်မုၢ်ဂီၤလၢအဝဲသ့ၣ်ဟးညီနုၢ်က့ၤညီနုၢ်န့ၣ် နၢ်ဟူထီၣ်ဝဲဆီမံၤအိၣ်အိၣ်လၢကစၢၢ်ချၢန့ၣ် အိၣ်နၢ်ဟူထီၣ်ဆီမံၤအိၣ်အိၣ်လၢတၢ်ချၢန့ၣ် ခံဂၤန့ၣ် တၢ်တွဲခီကစၢၢ်လီၤလီၤကၢ်ဒ်လီၤဃံညါပြူၤနၤပှၤ တဘျီညါန့ၣ် ဟဲက့ၤတုၤက့ၤပှၢ်လၢကစၢ်တၢ်လီၢ်တၢ်ကျဲလံမး တဘျီန့ၣ် ပှၢ်မ့မ့ၢ်ဘၣ်ဃးလၢပကတဲမးဖါသဒီန့ၣ် လီၤဘှံးလီၤတီၤန့ၣ် သးပ့ၤနီၣ်လီၤဘှံးလီၤတီၤကၠီဒီး ဂဲၤထၢၣ်ဂဲၤကြံၣ်ပာ်ကဝ့ၤနံၤကဝဲၢ်ပျၢ်ကဒီတဂၤလီၤနၤ ဝဲတဘျီန့ၣ် မ့မ့ၢ်လၢဖါဆွဲန့ၣ် ကွၢ်ဃီတၢ်ပိာ်မုၣ်န့ၣ် ကဲတၢ်တဲအီၤဒ့မုၣ် နကဆ့ၣ်နီၤအိၣ်ဘှံးအိၣ်သါတစဲးဖိဧါ တၢ်တဲအီၤ တဲဝဲဒၣ်အိၣ်ဘှံးအိၣ်သါတပဲာ်ဖိ တဲဝဲဒၣ်လီၤဘှံးရၤမး တဲကတၢၢ်န့ၣ် တၢ်ပိာ်မုၣ်န့ၣ် မံနီၤဖဲဖါဆွဲစုဒုကီၢ်လိၤန့ၣ် ဖါဆွဲဒီးကွၢ်ဒီးတၢ်လၢသကိးတပၤန့ၣ် မ့မ့ၢ်လၢတၢ်ပိာ်မုၣ်န့ၣ် တၢ်တဲဝဲဒၣ်ဖံယၢ်ဖိန့ၣ် တၢ်ပူၤလီၢ်ပူၤတ့ၢ်လၢဘီသိၣ်အ့ၣ်အီၤန့ၣ် တၢ်တဲဝဲဒၣ်အတၢ်ဘျါက့ၤဝဲလၢာ်ကၠီ တၢ်ပိာ်မုၣ်တဂၤန့ၣ် တမ့ၢ်ဒ်သိးလၢပှၤပိာ်မုၣ်မ့ၢ်ဆ့ၣ်မီၤ တမ့ၢ်လၢဂုၢ်လိၤလိၤဘၣ် အကဲဒၣ်တၢ်ထံတၢ်တီကစၢ် သ့ၣ်ကစၢ်မုၢ်ဝၣ်ကစၢ်မုၢ်တကၠီကၠီဘၣ်လီၤ တဲအဖိစါန့ၣ် ဝဲတဘျီန့ၣ် ဖါဆွဲန့ၣ် ကွၢ်လီၤက့ၤဝဲလၢ တၢ်ပိာ်မုၣ်န့ၣ် မဲာ်သၣ်တဘျါ တဘျါဘျါ ကွၢ်တၢ်ပူၤလီၢ်ပူၤတ့ၢ်သ့ၣ်မတၤလီၤမၢ်လီၤကၠီ အဝဲလီၤကမုာ်လီၤကမၣ်ယဲနၤ ကွၢ်ထံဝဲတၢ်ပိာ်မုၣ်န့ၣ်မဲာ်သၣ်န့ၣ် တၢ်ပိာ်မုၣ်န့ၣ် အတၢ်တမံဘၣ် အတၢ်ဘံၣ်မဲာ်ယိယိညါလီၤ ဖါဆွဲန့ၣ် ဆိကမိၣ်လၢအတၢ်မံနၤ ကွၢ်လီၤ တၢ်ဒိၣ်ပိာ်မုၣ်ဂ့ၤညါ တဲအဖိစါန့ၣ် တဘျီလၢဖါသဒီတၢ်တဲအီၤဖျီခွါ မံမံအီၤဖျီလီၤယၤ ဟဲ အိၣ်ဃီအိၣ်ဃီဝဲဒၣ် ကတိၤဒၣ်သးဒ့မုၣ်တဲဝဲဒၣ် ကအိၣ်ဘှံးအိၣ်သါကမံထီၣ်ဂံၢ်ထီၣ်ဘါတစဲးဖိတမှဲးဖိသဲဒိၣ်ဒိၣ်ရ့ အတၢ်ကနီၣ်သးဒီး အလါနၤ ဖါသဒီန့ၣ် မူလ့မူလ့နဲဒၣ် ဘၣ်လၢညါဒီး နတကျၢၤဒီးပိာ်မုၣ်ပိာ်မၢၤဒီးတဘျီညါဖဲလဲၣ် နကဟုကယာ်ကဲနမါဖဲလဲၣ်နတၢ်အံၤဟါ တၢ်တဲအီၤခွါ လၢညါဒ်လဲၣ်ဒ်လဲၣ်ဒ်သးတသ့ၣ်ညါဘၣ် ဘၣ်ဆၣ်သနာ်က့န့ၣ် ခါခါန့ၣ် သးတိၢ်ဘၣ်ဒ်သိးလၢဒ့မုၣ်တဂၤန့ၣ် ကဲဝဲဒၣ်ဒ်သိးသးသးသမူသးသးတၢ်အဲၣ်လီၤ. ဘၣ်သ့ၣ်သ့ၣ်ဒီးခါဆူမဲာ်ညါန့ၣ် ပလဲၤဃုာ်က့ၤဃုာ်ကသ့ အံၤဒ်တၢ်ဟံးသးမ့ၢ်ကဲပီသးမ့ၢ်ကဲန့ၣ် သးဟံးကဲသးပီကဲလီၤ သးကပာ်ကဲအီၤလၢမါ တဲဝဲဒၣ်. ဖၠါဖိန့ၣ် တၢ်ပိာ်မုၣ်န့ၣ် အတၢ်ကၠီထီၣ်မ့ၢ်သး တၢ်ကွၢ်တၢ်မ့ၢ်သးန့ၣ် ဖျိးတၢ်တဲအီၤကၠီ နတဲန့ၣ်မ့ၢ်တၢ်နီၢ်ကီၢ်လီၤ တၢ်တဲအီၤ အပှၤ ဖါဆွဲမဲာ်သၣ်လီၤလ့တီတကဲလံဒီး ဖါသဒီန့ၣ်မူလံမူလံဖျိးတၢ်န့ၣ် ပှၤနီၣ်ထီၣ်သးလံဒီး တဲလၢပှၤကစၢ်မဲာ်ချံပူၤသ့ ပှၤတနီၣ်သးဘၣ်ခါနတဲစ့မးဒီး နတဲဟံးကဲပီကဲပာ်လၢကဲ ပာ်လၢမါပာ်လၢဖိယါ နတၢ်တဲအီၤ ဖါသဒီတၢ်တဲအီၤ ကွၢ်လီၤဝဲဒၣ်တၢ်ပိာ်မုၣ်န့ၣ် ဒီးတၢ်တဲအီၤဒ့မုၣ် နမ့ၢ်တထံၣ် နမ့ၢ်ကွၢ်တလီၤကၠီဘၣ်ဒီး နဟံးကၠီမ့ၢ်ကဲ နပီကၠီမ့ၢ်ကဲဒီး သးဝဲဒၣ်သးဟံးနၤကဲသးပီနၤကဲ နကကဲဒၣ်မတၤတဂၤလဲၣ် နကကဲဒၣ်မ့ၢ်တၢ်ကစူၤတၢ်ကစၢ် နကကဲဒၣ်ဂုၢ် နကကဲမနုၤမနုၤ ကွၢ်ဖဲနကကဲန့ၣ် နတၢ်အိၣ်မူခီၣ်ထံးခီၣ်ဘိကဲလဲၣ်ကဲလီၤန့ၣ် သးတခဲဘၣ်, သးခဲလၢခါခါအံၤလီၤ. တၢ်တဲအီၤ နမ့ၢ်တၢ်ပှၤကညီလၢနမၤစၢၤသးသးသမူ တၢ်တဲအီၤ ကၠီဧၢ, သးမ့ၢ်ဘၣ်တဲနၤတၢ်ကတိၤလၢာ်ဒီး, စးထီၣ်မ့ၢ်လၢသးထံၣ်ဘၣ်နၤသီသီန့ၣ် သးတူၢ်ဘၣ်ဒ်သိးလၢသးကွၢ်ဂ့ၤခူသူၣ်နၤက့ၤ တဲဝဲဒၣ်. ဘၣ်မနုၤအသးကဲတၢ်ကစၢ်မုၣ်တဂၤ အိၣ်ထီၣ်တၢ်လီၢ်တၢ်ကျဲန့ၣ်ဒီး ပှၤလဲၤတတုၤက့ၤတတုၤကြီကြီဘၣ်. ဘၣ်ဆၣ်သနာ်က့န့ၣ် ခါခါသးဆၢတဲာ်လီၤသးသးလၢသးကပျးနခံ, ဘၣ်မုာ်ဂ့ၤ ဘၣ်ဖှီၣ်ဂ့ၤန့ၣ် သးကပျးနခံတက့ၢ်တလိၤလီၤ. မ့ၢ်ဘၣ်ဃးသးပှၤဟံၣ်ဖိဃီဖိ သးမိၢ်သးပၢ်သးပုၢ်သးဝဲၢ်ဒီး သးကွံာ်တီၢ်လၢလီၢ်ခံလၢာ်လံ, သးတက့ၤအိၣ်လၢၤဘၣ်. သးကပျးနခံလီၤ. တၢ်တဲအီၤ ကၠီဧၢ, အံးထွဲကွၢ်ထွဲသးမ့ၢ်ဂ့ၤဧါ တၢ်တဲအီၤ. သးတမ့ၢ်ပှၤကညီလၢတကပၤဘၣ်ဒီး သုလုၢ်သုလၢ်ကလဲၤဒီးသးတနၢ်ပၢၢ်ဘၣ်. အါလၢနဖးဆှၢတၢ်တဲအီၤကိၢ်တဂ့ၤ တၢ်တဲအီၤ ဒီးမုၢ်နမ့ၢ်ပျးကၠီခံန့ၣ် အိၣ်အံသၣ်အီၣ်အံသၣ်, တၢ်မၢကၠီတမ့ၢ်လၢပှၤကဲဒိၣ်ကဲထီဘၣ်. တမံၤတမံၤန့ၣ် ဘၣ်မုာ်ဂ့ၤဘၣ်ဖှီၣ်ဂ့ၤန့ၣ် ကၠီကအံးထွဲကွၢ်ထွဲနၤဒၣ်ဝဲ. နမ့ၢ်မၤကမူၤမ့ၢ်မၤကမၣ်ဘၣ်တၢ်န့ၣ် ကၠီဒ်တၢ်တဲအီၤ ကကွၢ်ကျဲၤနၤလၢအဂ့ၤလၢအဘၣ်လီၤ. တၢ်တဲအီၤ ကဲကဲမ့ၢ်န့ၣ် ပဂဲၤထၢၣ်တခီ ပှၤတဘျီန့ၣ် တၢ်ပိာ်မုၣ်န့ၣ်ဂဲၤထၢၣ်လီၤန့ၣ် ပှၤတၢ်ပူၤလီၢ်ပူၤတ့ၢ်ဘျါခဲလၢာ်နၤဧၢ. ဖးဆှၢလၢဖးသဒီဒီးကွၢ်ဒီးကလီကမၢကမၣ်ယဲ တၢ်မၢတကးက့ၣ်ကးကိၣ်လၢၤဘၣ်. ကဲ ဖးဆှၢဒ်သိးခုသးခုလံနၤဧၢ, ဘျီညါန့ၣ်မၤတဂၤလံဒီး ကဲတဝဲခွါ က့ၤတခီတၢ်တဲအီၤ. ပှၤတဘျီန့ၣ် ခံဂၤသၢန့ၣ် ထွဲထီၣ်ခီၣ်ဒီးဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤမ့ၢ်တဲလၢဖုန့ၣ် ဟဲက့ၤတုၤလၢကစၢ်ဒူကစၢ်သဝီန့ၣ် ဟဲက့ၤတုၤဒီးဖဲကစၢ်ဒူကစၢ်သဝီန့ၣ် တၢ်ပိာ်မုၣ်န့ၣ် တၢ်လီၤတိၢ်လီၤလးဘၣ်လၢအဂီၢ်က့ၤ ဘၣ်မနုၤတဟဲတုၤဘၣ်တၢ်လီၢ်လၢတၢ်ချၢလၢတကပၤ အဝဲအိၣ်ဒၣ်ပှၢ်တဘ့ၣ်န့ၣ် လၢပှၢ်လၢတၢ်လီၢ်သဒၢနၤဧၢ. ဟဲတုၤန့ၣ်ထံၣ်ဝဲမ့ၢ်ပှၤဖိဒံဖိသၣ်မ့ၢ် ကွၢ်ကျီၢ်ကွၢ်ပနၢ်ဂဲၤလိာ်ကွဲဒီးကျီၢ်ဂဲၤလိာ်ကွဲဒီးပနၢ်ဒၢထွံၣ်ဒၢထီၣ်ကွၢ်န့ၣ် တနီၤနီၤပှၤမၤတၢ်လၢဃုာ်ပူၤလၢသ့ၣ်ပူၤ တၢ်ပိာ်မုၣ်န့ၣ်ကွၢ်ဆၢထၢၣ်ကွၢ်တၢ်တူၢ်လီၤနၤဧၢ. ဖးတဒီကွၢ်လီၢ်ခံဖျီၣ် သုခံဂၤန့ၣ် သုတထံၣ်ဘၣ်ပှၤကူပှၤကညီနီတဘျီဘၣ်ဟါ, မ့မ့ၢ်မံၤမ့ၢ်ဒ်သးကက့ၤလီၤနီၤ တၢ်တဲအီၤ. တဲကတၢၢ်န့ၣ် ဖးသဒီန့ၣ်က့ၤ တၢ်လီၤဘှးလၢမ့ၤဖိထံဖိတကဲလံဒီး တဘျီဒီး ဒီးဖးဆှၢဒီးကွၢ်ဃီၤတၢ်ဖိသၣ်မုၣ်ဒီးဖျီၣ် တၢ်တဲအီၤ ဒီးမုၢ်ဆၢထၢၣ်ကွၢ်နၤလီၤ. တၢ်တဲအီၤ ကၠီသုအိၣ်ထီၣ်လၢတၢ်ချၢလၢတပၤန့ၣ် ဒီးသုအိၣ်မူကဲလီၤဧါ တၢ်တဲအီၤ. ပအိၣ်မူကဲလီၤ တၢ်တဲအီၤ ဒီးမုၢ် တၢ်လၢပကဲထီၣ်ပှၤကညီဟီၣ်ခိၣ်ချၢဒီး ပကဘၣ်ဖံး ပကဘၣ်မၤ ပဘၣ်အီၣ်လီၤ. ပမ့ၢ်မၤမး ပကအီၣ်ဘၣ်လီၤ တၢ်တဲအီၤ. ဘၣ်ဆၣ်သနာ်က့န့ၣ် ဝဲပအိၣ်ဒၣ်လၢ ပှၤကညီကဲတကပၤန့ၣ် စိၤလီၤခိၣ်ဒီးမၤကစုအီၣ်ကစု ပအိၣ်ဒီးပှဲၤဒီးတၢ်အဲၣ်တၢ်ကွံလီၤ. တၢ်အ့ၣ်လိာ်ဆိးက့လိာ် တၢ်သူၣ်က့သးကါလိာ်သးတအိၣ်ဘၣ် တၢ်တဲအီၤ. ပှၤတၢ်ပိာ်မုၣ်န့ၣ် အဝဲသူၣ်ခုသးခုတစိၢ်က့ တဘျီန့ၣ် အဝဲက့ၤပျးဝဲဖးဆှၢအခံန့ၣ် က့ၤတုၤလၢဟံၣ်လီၤန့ၣ် ပှၤဖးဆှၢနာ်က့သ့ၣ်တၢ်တဲ ပှၤဖီအီၣ်တုၤအီၣ်တုၤဝဲဒၣ် တၢ်ပိာ်မုၣ်န့ၣ် မ့ၤဖိထံဖိဒီး ဆီဒံၣ်ဖိမနၤဖိယ့ တၢ်န့ၣ်ဘၣ်ဒီးကဘုၣ်ဒီးထိၣ်ဖိဆီဖိညါက့ဒီး ပှၤတၢ်ပိာ်မုၣ်န့ၣ် အိၣ်ဝဲဒီးဖးဆှၢန့ၣ်ပှဲၤဒီးတၢ်သူၣ်မံသးမုာ်န့ၣ် တဘျီဒီးပှၤသူၣ်က့သးပှၢ်သ့ၣ်ညါဒီး ဖးဆှၢဒီးဟဲက့ၤကွဲတၢ်ပိာ်မုၣ်တဂၤ ဖးဆှၢဒီးဖးသဒီန့ၣ် တတဲကျၢပှၤဒူဖိသဝီဖိသူၣ်က့သးပှၢ်နီတဂၤဘၣ်လၢတၢ်ပိာ်မုၣ်ဂၤန့ၣ် တမ့ၢ်ဒ်သိးလၢပှၤကညီဘၣ် ကဲဒၣ်တၢ်ထံတၢ်တီကစၢ်လၢန့ၣ်တကပၤန့ၣ် တဘျီဒီး ပှၤဆိကမိၣ်လၢပှၤကညီမုၢ်ဆ့ၣ်မုၢ်လီၤ. တဘျီန့ၣ် ပှၤကံၣ်န့ၢ်အစု ပှၤအီၣ်က့ၤန့ၢ်ဝဲဆီဘျီန့ၣ် ဖးဆှၢန့ၣ် တၢ်တွဲစးထီၣ်ဖဲမုၢ်တနံၤလၢခါဆူညါန့ၣ် တလဲၤဃုအီၣ်ဃာ်တၢ်လၢပှၢ်ဖးဒိၣ်တဘ့ၣ်န့ၣ်နီတဘျီလၢၤဘၣ်. မ့ၢ်ဃုအီၣ်ဃာ်န့ၣ် ဃုအီၣ်ဃာ်ဂ့ၤလၢအယံၤဘျီန့ၣ် မၤတၢ်လၢဃုာ်ပူၤလၢသ့ၣ်ပူၤ ဒီးအမါတဂၤအံၤဒီး တၢ်တွဲဒၣ်အီၤစးထီၣ်မ့ၢ်အိၣ်လီၤဖးဆှၢန့ၣ် တၢ်တွဲဒၣ် အီၣ်ဘၣ်ဝံၣ်တဝံၣ်တၢ်တတဲပိၢ်တဲအါဘၣ်. ဖးဆှၢမ့ၢ်ပျဲအီၣ်အံသၣ်ဒီးအီၣ်အံသၣ်, ဖးဆှၢမ့ၢ်ပျဲအီၣ်မှံသၣ်ဒီးအီၣ်မှံသၣ် တၢ်တဲပိၢ်တဲအါတအိၣ်ဘၣ်စ့ၢ်. ဒီမါဝၤခဲန့ၣ် အဲၣ်သးဂ့ၤမး တဘျီန့ၣ်အိၣ်ဝဲ ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တွဲအိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢမိၤဆိခံဂၤနီၤ ဆွဲဖိသဒီဖိ မိၤဆိဖးဆွဲဒီးမိၤဆိဖးသဒီနီၤနီၤ အဂ့ၢ်အကျိၤဒုးကတၢၢ်ဒၣ်ဖဲလီၤ. ဘၣ်ဒီးအဂ့ၢ်အကျိၤလၢခါဆူမဲာ်ညါမ့ၢ်အိၣ်ဒုး ဘၣ်သ့ၣ်သ့ၣ်မးနီၤ မ့ၢ်အိၣ်ဒုးဘၣ်ဒီးကမုာ်နၤ တၢ်မၤတဲဝဲဒၣ်တၢ်တအိၣ်ဘၣ် အတၢ်တၢ်တကူလီၤနၤ တၢ်မၤတၢ်ပိာ်မုၣ် အဝဲတမ့ၢ်ပှၤကူပှၤကညီ ဟဲအိၣ်လၢပှၤကညီသိးယဲန့ၣ် မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး တမၢလၢသုနၤဘၣ်. ဘၣ်ဆၣ်သနာ်က့န့ၣ် ဒ်သိးတၢ်လၢညါန့ၣ် တၢ်တဲဝဲဒၣ်အိၣ်ယဲ ဒ်သိးလၢတၢ်ကစူၤတၢ်ကစၢ် ဟဲလီၤအိၣ်လၢဒူပူၤသဝီပူၤ ကွၢ်က့ၤဝဲပှၤကူပှၤကညီယဲန့ၣ် အိၣ်ဖျိးယဲနၤ မ့ၢ်နၢ်ဟူလၢပှၤတဲလီၤမး တၢ်မၤထံၣ်ဘၣ်လဲၤခီဖျိနီတဘျီဘၣ်. ပှၤကညီလၢမ့ၢ်နၢ်ဟူဘၣ်ဒီး သု comment ဘ့ၣ်တၢ်ဖးလၢ်သ့ တၢ်သ့ၣ်ရၣ်နီၢ်ကီၢ်ဟဲကဲထီၣ်သးသ့ တၢ်တဲမုာ်နၢ်ဒီးသ့လီၤနၤနီၤ. အဃိန့ၣ် အံၤဒ်ပတၢ်ဆၢကတီၢ်ဒုးလၢာ်လံ တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါသီဘူၣ်သီခါ ဖိဒိၣ်ကၢ်လံၤဖီခိၣ်မ့ၢ်ဒီးဝံသးစူၤလီၤ. ဒ်မ်သုကမၤန့ၢ်အီၤကဲ ပဒုၣ်ပဒါမ်ယွၤဆိၣ်ဂ့ၤသုကိးဂၤဒဲးလီၤ. တၢ်ဘျုးလီၤ.